ယိၤဟၣ်အဆၢဒိၣ် 12 အဆၢဖိ 12, သုမ့ၢ်အဲၣ်ဒိးတိၢ်န့ၢ်တၢ်မၤလိတဖၣ်တက့ၢ်. တၢ်ဆိၣ်ဂ့ၤ, အိၣ်လၢမူခိၣ်ပၢ်သးဘိစီဆှံယွၤဧၢ, စံးဘျုးဘၣ်နၤလၢသးဒီဖျၢၣ်ညါန့ၣ်လီၤ. ဘူၣ်ထီၣ်ဘါထီၣ်ဘၣ်နၤတကတီၢ်ဘၣ်တကတီၢ်, တကးဒံးဘၣ် ပထံၣ်ဘၣ်ဝဲဒၣ်လၢပဖိသရၣ် ပဖိသ့ၣ်တဖၣ် မၤလၤကပီၤဘၣ်ယွၤ လၢအထးခိၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢဖိသ့ၣ်တဖၣ်မ့ၢ်ဂ့ၤအဃိ တၢ်ဘျုးဒိၣ်မးလီၤ. ပဒိးဆၢဂ့ၤဆၢဝါဘါထုကဖၣ်န့ၣ်လၢ ပှၤလၢသိၣ်လိနဲၣ်ကျဲ Sunday School မ့ၢ်ဝဲဒၣ်လၢ သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, သရၣ်သ့ၣ်တဖၣ်မ့ၢ်ဂ့ၤ, သးမုၣ်စီဆှံကအိၣ်ဒီးအီၤ, ခီဖျိလၢအဝဲသ့ၣ်သိၣ်လိထူကလုၢ်ယွၤကထါသ့ၣ်တဖၣ်စ့ၢ်ကီး, ကမူလၢဖိသၣ်သ့ၣ်တဖၣ်အသးကံၢ်ပူၤအဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါဘါထုကဖၣ်လၢ ဖိသၣ်သ့ၣ်တဖၣ်လၢဟဲတုၤလၢ သရိာ်ပူၤ, တနီၤနီၤကအိၣ်လၢမိၢ်အဒဲလီၤ, တနီၤနီၤအိၣ်လၢမိၢ်မိၢ်ပၢ်ပၢ်အဃုလၢ်, တနီၤနီၤခီဖျိအိၣ်တအိၣ်ဆူၣ်အိၣ်ချ့အဃိ တဟဲတုၤလၢတၢ်ဘါကၠိသရိာ်ကအိၣ်သနာ်က့န့ၣ်လီၤ. ပဒိးဆၢဂ့ၤဆၢဝါဘၣ်ဖိသၣ်ကိးနီၢ်ဂၤဒဲး, ဆိၣ်ဂ့ၤဘၣ် ဖိသၣ်သ့ၣ်တဖၣ် အခိၣ်နူာ် တၢ်ပ့ၢ်တၢ်ဆှါကအိၣ် တကးဒံးဘၣ် ဆိၣ်ဂ့ၤဘၣ်အသူၣ်ကံၢ်သးလၢ ကထံၣ်တၢ်လၢအတကပီၤတဘၣ်အဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဖိမုၣ်ဖိခွါဖိသ့ၣ်တဖၣ်လၢအစုဖိခံခီ ကဟံးဃာ်ပၢၤဃာ်ကသ့ တခီန့ၣ် ကဟ့ၣ်ခီဟ့ၣ်နီၤတၢ်ကသ့အဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ဖိမုၣ်ဖိခွါသ့ၣ်တဖၣ်ကိးနီၢ်ဂၤဒဲး အခီၣ်ဖိခံခီ ကလဲၤတၢ်လၢကျဲမ့ၢ်ကျဲတီ ထူကလုၢ်ယွၤကျဲ တကးဒံးဘၣ် ကလဲၤလၢတၢ်မ့ၢ်တၢ်တီအဂီၢ်ဒူဒူအဂီၢ် ဆိၣ်ဂ့ၤဘၣ်စ့ၢ်ကီး ခီၣ်ခါဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပဒိးဆၢဂ့ၤဆၢဝါဘၣ် ဖိမုၣ်ဖိခွါကိးနီၢ်ဂၤဒဲးလၢ အဝဲသ့ၣ်ကဒိၣ်ထီၣ်လၢနီၢ်သး လၢလၢပှဲၤပှဲၤ တကးဒံးဘၣ် နီၢ်ခိကဃံကလၤဝဲ ခီဖျိလၢနီၢ်ခိတၢ်ဃံတၢ်လၤန့ၣ်စ့ၢ်ကီး အဝဲသ့ၣ်ကပာ်လုၢ်ပာ်ပှ့ၤလၢယွၤအတၢ်ဘၣ်တ့ နီၢ်ခိဃံလၤ ဒီးကမူဒီးကမၤလၤကပီၤဘၣ်ဒံးနၤအဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပဖိမုၣ်ဖိခွါသ့ၣ်တဖၣ်ကိးနီၢ်ဂၤဒဲး အဝဲသ့ၣ်တၢ်ရ့လိာ်ဘၣ်ထွဲဒီးပှၤအါဂၤ ကဘၣ်ဘျီးဘၣ်ဒါ တၢ်ရ့လိာ်ဘၣ်ထွဲအဖီခိၣ်န့ၣ် ကအိၣ်ဒီးတၢ်သးလၢအဂ့ၤ တကးဒံးဘၣ် သးလၢ အိၣ်ဒီးတၢ်သူၣ်ခုသးခု သးလၢဟ့ၣ်လၢအကပီၤ တကးဒံးဘၣ် တၢ်ဆီၣ်လီၤသးသ့ၣ်တဖၣ်ကအိၣ်ပှဲၤအဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပဖိမုၣ်ဖိခွါသ့ၣ်တဖၣ် ခ့ခါတၢ်ဆၢကတီၢ် အဃိန့ၣ်ဒီး အဝဲသ့ၣ်သးတၢ်တံာ်တာ်ဖိသတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အိၣ်အဃိန့ၣ်ဒီး အဝဲသ့ၣ် ကဂုၤထီၣ်ပသီထီၣ်လၢ သးတၢ်ဃူတၢ်ဖိးလၢလၢပှဲၤပှဲၤ ကဂုၤထီၣ်ပသီထီၣ်လၢ သးလၢအကပီၤတကပၤအဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. နီၢ်ခိ နီၢ်သး တၢ်ရ့လိာ်ဘၣ်ထွဲ သးတၢ်ဟူးတၢ်ဂဲၤ ကဖီၣ်မံလီၤအသး တကးဒံးဘၣ် အဝဲသ့ၣ် ကဒိၣ်ထီၣ်လၢထူကလုၢ်ယွၤကျဲ တၢ်ရ့လိာ်ဘၣ်ထွဲ လူလၢ်သကဲးပဝးလၢအဂ့ၤဖိသ့ၣ်တဖၣ်ကအိၣ်အဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး မိၢ်မိၢ်ပၢ်ပၢ်သ့ၣ်တဖၣ်လၢ အဝဲသ့ၣ်သိၣ်လိနဲၣ်လိဖိသ့ၣ်တဖၣ် ကဟံးန့ၢ်အစု ဝံသးစူၤဒီးဟံးန့ၢ်မိၢ်မိၢ်ပၢ်ပၢ်သ့ၣ်တဖၣ် အစုဒီးနဲၣ်ကျဲဒီးကဒုးဒိၣ်ထီၣ်ဘၣ်လၢဖိသၣ်သ့ၣ်လၢကျဲလၢအဘၣ်အဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး မိၢ်မိၢ်ပၢ်ပၢ်သ့ၣ်တဖၣ် ကသိၣ်ကသီဖိသ့ၣ်တဖၣ်လၢထူကလုၢ်ယွၤအဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. မိၢ်မိၢ်ပၢ်ပၢ်သ့ၣ်တဖၣ် ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သးဒီး ကဒုးဒိၣ်ထီၣ်ဘၣ်ဖိသၣ်လၢတၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်လၢလၢပှဲၤပှဲၤ တၢ်ဝံသးစူၤလၢလၢပှဲၤအဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. မုၢ်တနံၤပဖိပလံၤသ့ၣ်တဖၣ် ကမ့ၢ်ခိၣ်နၢ်လၢပဂီၢ် အဂ့ၤကတၢၢ်သ့ၣ်တဖၣ်အဃိန့ၣ်ဒီး ဝံသးစူၤဒီးအဝဲသ့ၣ် ကပှဲၤဒီး တၢ်ဒုးဒိၣ်ထီၣ်ယဲၢ်မံၤလၢလၢပှဲၤပှဲၤအဂီၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. လၢခရံာ်ပဃ့ကညးနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပဖိမုၣ်ဖိခွါသ့ၣ်တဖၣ် လၢအတဲန့ၢ်ပှၤတၢ်တဲမ့ၢ်ဂ့ၤ, ဖးဒုးနၢ်ဟူပှၤလၢယွၤအကလုၢ်ကထါတၢ်မ့ၢ်တၢ်တီမ့ၢ်ဂ့ၤ, ဃုာ်ဒီးတၢ်စံးထီၣ်ပတြၢၤယွၤ, ဒီးပခိၣ်ပနၢ်လၢအသုးကျဲၤတီခိၣ်ရိၣ်မဲအဝဲသ့ၣ်တဖၣ်, ဒီးဖိမုၣ်ဖိခွါလၢဒ့တၢ်အူတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ခဲအံၤန့ၣ်ဒီး ပကလဲၤလၢတၢ်ဖးခီဆၢယွၤအကလုၢ်ကထါ လၢပပုၢ်ဒ့ခွါသရၣ်လၢပှဲၤထူစ့ၢ်ကီးန့ၣ်လီၤ. အဝဲဒၣ်ကဟံးန့ၢ် တၢ်ဆၢကတီၢ်လၢတၢ်ဖးခီဆၢလံာ်စီဆှံ ဒီးကတီခိၣ်ရိၣ်မဲစ့ၢ်ကီးပှၤန့ၣ်လီၤ. ပကဖးခီဆၢသကိးလံာ်စီဆှံ ဖျါဖဲထါသးဝံၣ်အလီၢ်ခံ, နီၣ်ဂံၢ် 17, နီၣ်ဂံၢ် 17, တၢ်ကဲထီၣ်ခရံာ်အပှၤတၢ်မၢဖိ လံာ်စီဆှံလီၢ်လံၤ, ယွၤဧၢ, နမ့ၢ်ယကစၢ်လီၤ. ယဃုနၤဂီၤဂီၤ, ယသးအံၤသူအသးလၢနၤ, ယဖံးယညၣ်ဆၢန့ၢ်နၤလၢကီၢ်လၢအဃ့, ဒီးတၢ်ဘှံးအသးဖဲထံတအိၣ်ဘၣ်. နဒုးသးခုယၤ, ယကမံလီၤ, ဒီးမံသပ့ၤမုာ်မုာ်ခုၣ်ခုၣ်လီၤ. အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးပူၤဖျဲးယၤလၢတၢ်အၢတၢ်သီ မ့ၢ်ထဲနၤတဂၤဧိၤလီၤ. တုၤယကိးထီၣ်နၤဒီးကနၣ်ယကလုၢ်တက့ၢ်. မ်ယဘါထုကဖၣ်တၢ်အံၤ ကဲထီၣ်ဒ်တၢ်စိာ်ကဲနၢမူအသိးလၢနမဲာ်ညါ, ယယူာ်ထီၣ်ယစုအံၤ ဒ်မၤဘူၣ်တၢ်လၢမုၢ်ဟါအသိးန့ၣ်တက့ၢ်. အဂ့ၢ်ဒ်အံၤ, ကစၢ်ယွၤဧၢ, ယမဲာ်အိၣ်ဆူနအိၣ်, ယသန့ၤယသးလၢနၤလီၤ. လဲၤသဒၣ်ယသးတဂ့ၤ, သူၣ်ကညီၤသးကညီၤယၤ, ဒီးဒိကနၣ်ယဘါထုကဖၣ်တၢ်တက့ၢ်. ဒီးတၢ်မၤအသးလၢအလဲၤဝဲလဲၤကျဲဒီး ပှၤတဂၤစံးဘၣ်အီၤ, ကစၢ်ဧၢ, ဖဲနလဲၤတၢ်တပူၤပူၤန့ၣ် ယကပိာ်နခံလီၤ. ဒီးစံးဘၣ်ပှၤလၢအပိာ်ယခံတက့ၢ်. ဒီးအဝဲဒၣ်စံးဝဲ, ကစၢ်ဧၢ, ဒ်သိးယကခူၣ်လီၤကွံာ်ယပၢ်ဒီး ဒုးက့ၤစိာ်ဒၣ်ကလိာ်ယၤတက့ၢ်. ဒီးပှၤအဂၤတဂၤစံးဝဲဒၣ်, ကစၢ်ဧၢ, ယကပိာ်နခံလီၤ. ဘၣ်ဆၣ်ဒီး ဒုးက့ၤကတိၤဒိးစိာ်ဒၣ်ကလိာ်ယၤလၢပှၤအိၣ်လၢယဟံၣ်ပူၤတက့ၢ်. ပှၤလၢအအဲၣ်အမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, အါန့ၢ်အအဲၣ်ယၤအံၤ တကြၢးဘၣ်ဒီးယၤဘၣ်. ပကဖးသကိး. ဒီးပှၤလၢအတဟံးန့ၢ်ဘၣ်အထူၣ်စုညါ ဒီးပိာ်ယခံဘၣ်တဂၤန့ၣ် တကြၢးဘၣ်ဒီးယၤဘၣ်. ပှၤလၢအထံၣ်န့ၢ်အသးသမူန့ၣ် ကမၤဟါမၢ်ကွံာ်အီၤလီၤ. ဒီးပှၤလၢအဒုးဟါမၢ်မ့ၢ်အသးသမူလၢယဃိအံၤ ကထံၣ်န့ၢ်ဘၣ်အီၤလီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ဖုဒ့ခွါဒိၣ်မးလၢဖးခီဆၢ ဒီးတီခိၣ်ရိၣ်မဲပှၤလၢကစၢ်ယွၤကလုၢ်ကထါန့ၣ်လီၤ. ခဲအံၤန့ၣ်ဒီးပကလဲၤဆိလၢတၢ်ထုကဖၣ်လၢပှဲၤ ဒီးပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤဒီးပပုၢ်ဒ့မုၣ်သရၣ်မုၣ်အဖီထူ အဝဲဒၣ်ကဆှၢပှၤလၢတၢ်ထုကဖၣ် ဒီးပကဆီၣ်ထွဲက့ၤအီၤလၢဒိကနၣ်စၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါက ထုကဖၣ် လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ် တၢ်အဲၣ်ပၢ်ကစၢ်ယွၤဧၢ, မ်နမံၤကဘၣ်တၢ်ပာ်စီဆှံအီၤ, မ်နမံၤကဘၣ်တၢ်ပာ်လၤပာ်ကပီၤအစိၤစိၤအဃၣ်တက့ၢ်. ကစၢ်ဧၢ, နဘျုးဒီးနတၢ်ဆိၣ်ဂ့ၤအဃိ ပထံၣ်ပသ့ၣ်ညါဘၣ်လၢ ပအိၣ်မူပလဲၤခီဖျိဘၣ်တ့ၢ်တၢ်, တၢ်လိၣ်အဲၣ်က့ၤအီၤ မ့ၢ်အိၣ်ထီၣ်ကဲထီၣ်သးအကလုာ်ကလုာ်ဘၣ်ဆၣ်သနာ်က့ဒီး နဆိၣ်ဂ့ၤဒံးပှၤ, နကွၢ်က့ၤဒံးပှၤ, နကဟုကယာ်ဒံးပှၤ, ပတုၤလၢမုၢ်ဆါတနံၤအဃိ တၢ်ဘျုးဒိၣ်မးန့ၣ်လီၤ. အဘူးကတၢၢ်တနံၤညါအံၤစ့ၢ်ကီး မ့ၢ်နမုၢ်နံၤစီဆှံအသိး, ဒ်ပဒိးန့ၢ်ဘၣ်တၢ်ခွဲးတၢ်ယာ်အသိး, နဆိၣ်ဂ့ၤတ့ၢ်ပှၤ, နအိၣ်ဖှိၣ်တ့ၢ်ပှၤလၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် လဲၤဘၣ်သးဂ့ၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. တၢ်ကတီၢ်ဝဲအံၤ မ့ၢ်မုၢ်ထူၣ်တၢ်ဘူၣ်တၢ်ဘါအဆၢကတီၢ်အသိး, တချုးဒံးလၢပလဲၤ ဒ်လၢတၢ်နၢ်ဟူယွၤအကလုၢ်ကထါဒံးဘၣ်န့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢဘၣ်ဃ့သကွံာ်န့ၢ်တၢ်ဆူကစၢ်အအိၣ်လီၤ. ဘၣ်ဆၣ်ဒီး ကစၢ်ကတြူာ်ကွံာ်ပျၢ်ကွံာ်ပှၤကိးဂၤဒဲး ပတၢ်တြူာ်တၢ်ကမၣ်သ့ၣ်တဖၣ်လၢကစၢ်ခီၣ်ထံးမဲာ်ညါခဲလၢာ်, ကစၢ်ကတူၢ်လိာ်ဒီးဒိကနၣ်ပတၢ်ဃ့လၢဆၢထၢၣ်နၤခဲတက့ၢ်. ဆၢကတီၢ်ဒီးနၤခဲအံၤ ပသးအိၣ်တဲဘၣ်နၤလၢတၢ်ထုကဖၣ်အယူၢ်ဖျၢၣ်သ့ၣ်တဖၣ်လီၤ. လီၤဆီဒၣ်တၢ်လီၤ ပပၢ်သရၣ်ဒိၣ် တၢ်အုၣ်သးတၢ်လဲၤခီဖျိကိၢ်ကိၢ်ဂီၤဂီၤလၢတဂီၤအံၤလီၤ. ပနၢ်ဟူဘၣ် ပဝဲၢ်ခွါသရၣ်ဖိက့လီၤ. ဖဲအပူၤကွံာ်အဝဲအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် တုၤဒၣ်လဲာ်လၢသရၣ်သမါသ့ၣ်တဖၣ်စ့ၢ်ကီး ပျၢ်စုပျၢ်ခီၣ်လီၤ. ဘၣ်ဆၣ်သနာ်က့ဒီး ပသ့ၣ်ညါဘၣ်လၢအဝဲဟဲက့ၤအိၣ်ဘှံးအိၣ်သါဘၣ်လၢဖၠူလၢဟံၣ်ဃီဂ့ၤဂ့ၤဘၣ်အဃိတၢ်ဘျုးလီၤ. ကစၢ်ဧၢ, ဘၣ်ဆၣ်သနာ်က့ ပၢ်သးစၢ်တဂၤအံၤ အဝဲမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢပဝဲမိၢ်ခရံာ်တၢ်အိၣ်ဖှိၣ်လၢထံတလိာ်သးကံၢ်ပူၤ, မ့ၢ်ခိၣ်နၢ်လၢကဟုကယာ်ဆှၢဖိဆှၢလံၤလၢတၢ်ဒ့တကပၤလီၤ. ကစၢ်ဧၢ, နကဆိၣ်ဂ့ၤက့ၤပပုၢ်သရၣ်ဖိက့အပူၤသ့ၣ်တဖၣ်လီၤ. ပတထံၣ်ပတသ့ၣ်ညါခဲလၢာ်ဘၣ်. နထံၣ်ဒီးနသ့ၣ်ညါနဲခဲလၢာ်အသိး ဆၢကတီၢ်ခဲအံၤစ့ၢ်ကီး ပအဲၣ်ဒိးတဲဘၣ်က့ၤနၤလီၤ. ပဝဲၢ်တဂၤအံၤ အတၢ်တူၢ်ဘၣ် အတၢ်ကွၢ်ဆၢၣ်မဲာ်ဘၣ် အတၢ်ဒိးန့ၢ်ဘၣ်တၢ်ဆူးတၢ်ဆါဒ်သိးအံၤန့ၣ် နမၤဘျါနဲသ့ခဲလၢာ်အသိး ကစၢ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤဒီးအကတၢၢ်လၢပဝဲၢ်တဂၤအံၤအဂီၢ်, ကသံၣ်လၢအီဝဲစဲးဝဲဖှူဝဲ တၢ်အီၣ်တၢ်အီထံခုၣ်တလီခီဒၣ်လဲာ် ကမ့ၢ်တၢ်လၢနုာ်လၢသွံၣ်ထံကလံၤသီၣ်ဂီၤအကျါ မၤသံကွံာ်တၢ်ဆါအဃုာ်ဃာ်ခဲလၢာ် ပဝဲၢ်ခွါတဂၤအံၤ ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ လဲၤခီဖျိသးလၢနအိၣ်နီၢ်နီၢ်ကသ့အီၤစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤ ပဒီပုၢ်ဝဲၢ်ခွါသရၣ်ဖိက့ ကတဲာ်ကတီၤတၢ်ဆိၣ်ဂ့ၤလၢအဂီၢ်အဂ့ၤဒီးအဂ့ၤကတၢၢ်တက့ၢ်. ဒီးပဒိးအးလီၤလၢကစၢ်စုပူၤ, ကစၢ်ဧၢ, အံးထွဲကွၢ်ထွဲ မၤဘျါဘၣ်န့ၢ်အတၢ်ဆူးတၢ်ဆါလၢနစိနကမီၤတက့ၢ်. ဒ်န့ၣ်အသိးလီၤ တနွံညါအံၤစ့ၢ်ကီး ပဝဲမိၢ်ခရံာ်တၢ်အိၣ်ဖှိၣ်ဆီတံၢ်သီ ပခိၣ်ပနၢ်လၢအလဲၤပူၤကွံာ် လၢပတၢ်အိၣ်ဖှိၣ်နဲၣ်ရွဲၣ်လီၤ. ပမၤမံၤမူခုၣ်လီၤ. အဝဲမ့ၢ်တ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢပမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤ, တုၤဒၣ်လဲာ်လၢမ့ၢ်တ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢပကီၢ်လံၣ်ဆၢကၠိအတီၤလီၤ. ဘၣ်ဆၣ်သနာ်က့ ပအဲၣ်အီၤ, ဒီးနအဲၣ်အီၤဒိၣ်န့ၢ်ပအဲၣ်အီၤအသိး, နဒုးအိၣ်ဘှံးက့ၤအီၤလၢနခီၣ်ထံးအဃိ ကစၢ်ဧၢ, ပစံးက့ၤနၤတၢ်ဘျုးလီၤ. ဘၣ်ဆၣ်ဒီးပမၤမံၤအံၤ မူဒီးလဲၤတ့ၢ် ဒီးတၢ်ပာ်လီၤတ့ၢ်တ့ၢ်ပှၤ အိၣ်တ့ၢ်လၢခံနံၣ်လံ. ဘၣ်ဆၣ်သနာ်က့ တနံၤဒီးဆၢကတီၢ်ဒီးနၤခဲစ့ၢ်ကီး မ့ၢ်စ့ၢ်ကီးတၢ်သ့ၣ်နီၣ်ထီၣ်က့ၤ ပမၤမံၤလီၤ. ကစၢ်ကဆိၣ်ဂ့ၤက့ၤ ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်တ့ၢ်လၢလီၢ်ခံသ့ၣ်တဖၣ်လီၤ. ကစၢ်ကဆိၣ်ဂ့ၤက့ၤ ပမိၢ်ဖံလုၢ်ဒိၣ်ပှ့ၤဒိၣ် ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့, ဒီးကစၢ်ကဆိၣ်ဂ့ၤက့ၤ ဒူၣ်ဖိထၢဖိတဒူၣ်အံၤ မ့ၢ်ဒူၣ်ဖးဒိၣ်လီၤ. အိၣ်ဒီးဒီပုၢ်ဒီဝဲၢ် အိၣ်ဒီးတမုၢ်တခွါသ့ၣ်တဖၣ်လီၤ. ကစၢ်ကဆိၣ်ဂ့ၤက့ၤ ဒူၣ်ဖိထၢဖိကိးဒံကိးနီၢ်ဂၤဒဲး တၢ်အိၣ်မူတၢ်လဲၤကျဲစ့ၢ်ကီး ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်စုတၢ်ဘၣ်ဘျုး တၢ်အိၣ်မူတၢ်လဲၤကျဲတဂၤလၢလီၢ်ကျဲသနာ်ဝဲ ဆိၣ်ဂ့ၤအီၤကိးဒံကိးနီၢ်ဂၤဒဲးတက့ၢ်. ပသ့ၣ်ညါဘၣ်လၢတနံၤအံၤစ့ၢ်ကီး ဒူၣ်ဖိထၢဖိသ့ၣ်တဖၣ်စ့ၢ်ကီး အိၣ်စ့ၢ်ကီးတၢ်သ့ၣ်နီၣ် အတၢ်စံးဘျုးအတၢ်ဘူၣ်တၢ်ဘါ အိၣ်စ့ၢ်ကီးဒီးတၢ်ကတဲာ်ကတီၤ နီၢ်ခိတၢ်အီၣ်တၢ်အီလၢပဝဲယွၤအပှၤမုၣ်သ့ၣ်တဖၣ်အဂီၢ်လီၤ. အဝဲသ့ၣ်တဖၣ်စ့ၢ်ကီးလၢတၢ်သ့ၣ်နီၣ်တၢ်ဘူၣ်တၢ်ဘါဒ်သိးအံၤစ့ၢ်ကီး ကစၢ်ဧၢ နကဆိၣ်ဂ့ၤက့ၤအီၤ တၢ်သုးတၢ်ကျဲၤခဲလၢာ် တၢ်ဆံးလီၤစှၤလီၤခဲလၢာ် နကကတဲာ်ကတီၤဒီးမၤပှဲၤန့ၢ်က့ၤအီၤအစးဖးစး ဒီးနကဒုးမံသူၣ်မံသးက့ၤအီၤ ဒီးပနာ်သပှၢ်တၢၢ်လၢပမၤမံၤ အတၢ်ကျဲးစၢးအသးခံစးအံၤ ကမ့ၢ်က့ၤတၢ်လၢလီၤဘၣ်က့ၤလၢဟံၣ်ဖိဃီဖိဒီးပှၤကိးဂၤဒဲးအလိၤကသ့အစ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ဖဲအပူၤကွံာ်လီၤ စှၤသီအတီၢ်ပူၤ ပမိၢ်သရၣ်မုၣ်ဒိၣ်ဆဲန့ၣ်လီၤ. အဝဲဒ်ပသ့ၣ်ညါဘၣ်လၢ နအဲၣ်အီၤ ဒီးနပာ်အိၣ်ဘှံးအီၤလၢနခီၣ်ထံးအသိး ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး အိၣ်ဒီးတၢ်အဲၣ်တၢ်ဟ့ၣ်ကနၢၤက့ၤလၢပဝဲမိၢ်ခရံာ်တၢ်အိၣ်ဖှိၣ်လၢဆီတံၢ်သီလီၤ. ဒီးပသးအိၣ်ဆၢဂ့ၤဆၢဝါဘၣ်က့ၤ ဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်လီၤ. ပပၢ်သရၣ်ဒိၣ်လီၤ. အဝဲဒ်နီၢ်ခိဂံၢ်ဘါလၢတပှဲၤဘၣ်. ဘၣ်ဆၣ်သနာ်က့လၢနီၢ်သးတကပၤန့ၣ်လၢပှဲၤလီၤ. ကစၢ်ဧၢ, နကဆိၣ်ဂ့ၤပပၢ်သရၣ်ဒိၣ်အံၤ, မ့ၢ်စ့ၢ်ကီးပကူဝ့ၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤတၢ်အိၣ်ဖှိၣ်သရၣ်ဒိၣ်တဂၤအသိး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢလၢပှဲၤပှဲၤ, ခီဖျိလၢပမိၢ်တၢ်ပာ်တ့ၢ်အီၤဒ်သိးအံၤစ့ၢ်ကီး, အဝဲကအိၣ်လၢတၢ်သယုၢ်သညိအပူၤလီၤ. ဘၣ်ဆၣ်သနာ်က့ ဆိၣ်ဂ့ၤက့ၤပပၢ်သရၣ်ဒိၣ်ဒီးဖိမုၣ်ဖိခွါကိးဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ လၢယွၤတၢ်သးခုကစီၣ်တၢ်ဖံးတၢ်မၤဒ်သိးအံၤအဖီခိၣ်န့ၣ်, ကစၢ်ကဆိၣ်ဂ့ၤအီၤ ကသးခုသးမံသးမုာ်ဘၣ်အီၤ, ဒီးအဝဲသ့ၣ်တဖၣ်စ့ၢ်ကီးကမၤဘၣ်ဒ်နတၢ်သးခုကစီၣ်တၢ်ဖံးတၢ်မၤ, ဒီးဟံၣ်ဖိဃီဖိဒီးဖိလံၤသ့ၣ်တဖၣ်ကိးဂၤဒဲး, ဒီးအဝဲသ့ၣ်တဖၣ်လၢတၢ်ဟ့ၣ်ဘျုးဒ်သိးအံၤအတၢ်ဆံးလီၤစှၤလီၤသ့ၣ်တဖၣ်စ့ၢ်ကီး, ကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤ, ဒီးကစၢ်ကလူလီၤမၤလၢမၤဘၣ်နံၤအဆၣ်တဖၣ် ကစၢ်ကသ့အီၤစ့ၢ်ကီး, ပလိၣ်ကစၢ်တၢ်မၤအဆၢန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်ကမူကလဲၤတၢ်ခါဆူမဲာ်ညါအဂီၢ်, အိၣ်စ့ၢ်ကီးပှၤလၢအဲၣ်ဒိးမၤဘူၣ်မၤတီၢ်တၢ်သ့ၣ်တဖၣ်လီၤ. ပတံအဲၣ်တီလိာ်ပာ်လီၤ. အဝဲဒ်လၢပှၤထံပှၤကီၢ်လီၤ. ဘၣ်ဆၣ်သနာ်က့ အဝဲထီဘိဒီးထီဘိယူာ်ဃီၤဆူတၢ်ဟ့ၣ် လၢပဝဲမိၢ်ခရံာ်တၢ်အိၣ်ဖှိၣ်တၢ်လိၣ်သ့ၣ်တဖၣ်အဖီခိၣ်လီၤ. ဆၢကတီၢ်ခဲအံၤစ့ၢ်ကီး လၢပမိၢ်ခရံာ်တၢ်အိၣ်ဖှိၣ်တၢ်ဖံးတၢ်မၤကလဲၤကဒီးတၢ်ခါဆူမဲာ်ညါအဂီၢ်န့ၣ် အဝဲယူာ်ဃီၤဆူတၢ်ဟ့ၣ်လၢတိၢ်မၤဘူၣ်မၤတီၢ်လီၤ. ပတံအဲၣ်တီလိာ်ပာ်ဒီးဟံၣ်ဖိဃီဖိတၢ်ဟ့ၣ် ကစၢ်ကဆိၣ်ဂ့ၤတၢ်ဆံးလီၤစှၤလီၤသ့ၣ်တဖၣ်စ့ၢ်ကီး ကစၢ်ကက့ၤဃီၣ်ဟ့ၣ်ဘၣ်က့ၤအီၤဆၣ်တဖၣ်ဆၣ်, ဒီးန့ၣ်အသိးဒီးဟံၣ်ဖိဃီဖိဒၣ်ဝဲစုာ်စုာ်လၢပှၤထံပှၤကီၢ် ကမူဒီးကဖံးဘၣ်မၤဘၣ်တၢ်ဂ့ၤဘၣ်ဒီး ပကနၢ်ဟူလၢၤဘၣ်ပကစီၣ်လၢမုၢ်ခုၣ် တၢ်အိၣ်မူတၢ်လဲၤကျဲ ကဒိးန့ၢ်တၢ်ဆိၣ်ဂ့ၤဆိၣ်ဝါ ကဒိးန့ၢ်တၢ်ဂံၢ်တၢ်ဘါလၢခီဖျိသးလၢကစၢ်အအိၣ်ကိးဒံကနီၢ်ဒဲးအီၤစ့ၢ်ကီး ပလိၣ်ကစၢ်တၢ်မၤအဆၢန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်ဆီထံသီလီၤ. ကစၢ်ဧၢ, အဝဲသ့ၣ်တဖၣ်အိၣ်ဒီးတၢ်တိာ်သ့ၣ်တဖၣ်အိၣ်အါမးလီၤ. ဆၢကတီၢ်ခဲအံၤဒၣ်လဲာ် ပသ့ၣ်ညါဘၣ်လၢအဝဲသ့ၣ်တဖၣ်အိၣ်ဒီးတၢ်တိာ်လၢကဒါထီၣ်က့ၤသရိာ်လၢအမ့ၢ်ဝဲဒၣ်ကွံာ်ဘၣ်လီၤ. ဘၣ်ဆၣ်သနာ်က့ ဒ်တိာ်ဝဲအသိး ကမၤဂ့ၤထီၣ်ဝဲအသိး ကစၢ်ဧၢ, တိာ်တ့ၢ်ရဲၣ်ကျဲၤတ့ၢ်အသိး တုၤမ့ၢ်လၢတၢ်ကတီၢ်ဘၣ်ဒီး နမၤနဲသ့ခဲလၢာ်အသိး ကစၢ်ဧၢ, ပတဲဘၣ်နၤ နကတဲာ်ကတီၤတၢ်ဆိၣ်ဂ့ၤအဂ့ၤဒီးဂ့ၤတၢၢ် မုၢ်တနံၤစ့ၢ်ကီး ပကဒါဘၣ်က့ၤ တၢ်ခဲလၢာ်ခဲဆ့ကလဲၤဘၣ်က့ၤအသးဂ့ၤဂ့ၤဘၣ်စ့ၢ်ကီး ပလိၣ်နတၢ်မၤအဆၢန့ၣ်လီၤ. ဆိၣ်ဂ့ၤက့ၤပပၢ်သရၣ်ဒိၣ် နဃုထၢနနာ်နံၤအီၤအသိး ဟံးထီၣ်ဖီၣ်ထီၣ်နတၢ်ဖံးတၢ်မၤ မၤမူဒါဂ့ၤဒိၣ်မးအဃိတၢ်ဘျုးလီၤ. ဆိၣ်ဂ့ၤက့ၤပပၢ်သရၣ်ဒိၣ် ဒီးပသရၣ်မုၣ် ဒီးဖိမုၣ်ဖိခွါခံဂၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ဒီးမိၢ်ပၢ်ဒီပုၢ်ဒီဝဲၢ်ခံခီယာ်ဘး တၢ်ဆိၣ်ဂ့ၤတမံၤဃီကလီၤဘၣ်လၢအဝဲသ့ၣ်အလိၤကိးဒံကနီၢ်ဒဲး ပမိၢ်ဖံလၢလၢၢ်ဒိၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ မ့ၢ်မိၢ်လၢအိၣ်ဒီးတၢ်သူၣ်ခုသးခုထီဘိအသိး ကစၢ်ကဆိၣ်ဂ့ၤအီၤလၢအလီၢ်ကျဲသန့ၤဒၣ်ဝဲတက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤတၢ်အိၣ်ဖှိၣ်ပူၤ ပှၤမၤသကိးတၢ်သ့ၣ်တဖၣ်လီၤ. တၢ်အိၣ်ဖှိၣ်ထူၣ်မိၢ်ပှၢ် လၢတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်ကိးဂၤဒဲး ကစၢ်ကဆိၣ်ဂ့ၤအီၤ, တၢ်အိၣ်ဖှိၣ်အပှၤပၢၤကစၢ်တၢ်စုလီၢ်ခီၣ်ခိၣ်သ့ၣ်တဖၣ်ကိးဂၤဒဲး ကစၢ်ကဆိၣ်ဂ့ၤအီၤ, တၢ်အိၣ်ဖှိၣ်အပှၤမၤသကိးတၢ်လၢဝဲၤကျိၤတကျိၤဘၣ်တကျိၤ ကစၢ်ကဆိၣ်ဂ့ၤဘၣ်အီၤကိးဂၤဒဲး, လီၤလီၤဆီဆီလီၤ. ပပၢ်သးစၢ်သရၣ် ပဝဲသရၣ်ဟ့ၣ်သါလီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒီးမူသကိးလဲၤသကိးမၤသကိးတၢ်ဒီးသူၣ်ဘီၣ်သးစၢ်သ့ၣ်တဖၣ်အသိး ကစၢ်ကဆိၣ်ဂ့ၤအီၤ, အဝဲသ့ၣ်တဖၣ်လၢတၢ်မၤသကိးတၢ်အဖီခိၣ် တၢ်အိၣ်ဖှိၣ်အံၤ လၢတၢ်မၤသကိးတၢ်အဖီခိၣ်တဂၤလၢအလီၢ်ကျဲသနာ်ဝဲ ဟံးလိာ်စုဒီးမၤသကိးတ့ၢ်လံတၢ်လၢတၢ်သးတဖျၢၣ်ဃီအသိး, ခါဆူမဲာ်ညါ ဟံးလိာ်စုဒီးကမၤသကိးတၢ်လၢတၢ်သးတဖျၢၣ်ဃီ အါန့ၢ်ဒံးအလီၢ်အဆၣ်တဖၣ်ဆၣ်, ဒီးဒ်ပတၢ်အိၣ်ဖှိၣ်တဖှိၣ်အံၤဒိၣ်လၢနီၢ်ခိအသိး, လၢသူၣ်လၢသးစ့ၢ်ကီး ကဒိၣ်ထီၣ်ထီထီၣ်ခံမံၤခံထဲလဲၣ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး ကစၢ်ကဆိၣ်ဂ့ၤအီၤ လၢလီၢ်ယံၤလၢလၢၢ်ဘူး တၢ်လုၢ်အီၣ်နီၢ်ခိသးသမူကျိၤကွာ်သ့ၣ်တဖၣ်စ့ၢ်ကီး တဒ်သိးလိာ်အသးဘၣ်. တဒူၣ်ဒီးတဒူၣ်တဂၤဒီးတဂၤ ကမ့ၢ်တၢ်လၢဘၣ်ဘျုးဘၣ်ဖှိၣ်လၢကစၢ်စုတၢ်ဘၣ်ဘျုး ကိးဒူၣ်ကိးထၢဒဲး ကိးဒံကနီၢ်ဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. တၢ်အိၣ်ဖှိၣ်ဒီးတၢ်ဖံးတၢ်မၤဖၢမုၢ်လၢအမ့ၢ်ဝဲဒၣ် တီၤဘျီကၠိလၢပမိၢ်ခရံာ်တၢ်အိၣ်ဖှိၣ် တီၤဘျီကၠိမ့ၢ်ဂ့ၤ, ပဝံယံာ်ဒီးတၢ်မၢလီၤလၢတီၤဘျီကၠိမ့ၢ်ဂ့ၤ, ဆိၣ်ဂ့ၤသရၣ်မုၣ်ကိးဂၤဒဲး, ဒီးဒ်န့ၣ်အသိးဆိၣ်ဂ့ၤကၠိဖိမုၣ်ခွါကိးဂၤဒဲး တဂၤလၢလီၢ်ကျဲသန့ၤဒၣ်ဝဲ ကစၢ်ကဆိၣ်ဂ့ၤအီၤ, တၢ်မၤလိမၤဒိးလၢ 2025 ကခီဆူ 2026 ဒၣ်လဲာ်, ကမ့ၢ်တၢ်လၢဟဲစံးထီၣ်န့ၢ်က့ၤအီၤတၢ်မၤနၢၤ တၢ်သးခုတၢ်သးမံကိးဒံကနီၢ်ဒဲးကသ့စ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. တနံၤအံၤနဆိၣ်ဂ့ၤတ့ၢ်ပှၤအသိး, နပာ်ဖှိၣ်တ့ၢ်ပှၤအသိး, ဖဲဒ်ပမ့ၢ်တၢ်အသိး, တၢ်လၢပကထံၣ်ဒီးပကနၢ်ဟူလၢယွၤကလုၢ်ကထါလၢကကတိၤတၢ်ဒီးပှၤအံၤ, ကမ့ၢ်က့ၤတၢ်လၢကရဲၣ်က့ၤသးတၢ်ဂံၢ်တၢ်ဘါလၢပှၤကိးဂၤဒဲးအဂီၢ်, ဒီးကစၢ်ဧၢ, ပနၣ်ရံၣ်ပဆၢကတီၢ်လၢအိၣ်လီၤတဲာ် လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤခဲလၢာ် ပဒိးအးလီၤပသးလၢကစၢ်စုပူၤ, ပပၢဆှၢခရံာ်အပှၤဒ်တၢ်ဘၣ်ကစၢ်အသး, လၢနဖိခွါခရံာ်မံၤအဃိပဃ့နၤ, တၢ်အဲၣ်ပၢ်ယွၤလၢမူခိၣ်ဧၢ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပဒ့မုၣ်သရၣ်မုၣ် လၢတၢ်ထုကဖၣ်အလၢပှဲၤအဃိစ့ၢ်ကီးန့ၣ်လီၤ. ခဲပလဲၤလၢတၢ်ထၢဖှိၣ်တၢ်မၤဘူၣ်ဆၢကတီၢ် ပလၢတၢ်ထၢဖှိၣ်တၢ်မၤဘူၣ်ဆၢကတီၢ်ဒီး ပကနၢ်ဟူဘၣ်တၢ်သးဝံၣ်လၢမ့ၢ်ဝဲဒၣ် ခရံာ်တၢ်အိၣ်ဖှိၣ်အခွါယဲၢ်စ့ၢ်ကီးန့ၣ်လီၤ. ကဲပှၤလၢကလုၢ်ထီၣ်န့ၢ်ပှၤတၢ်မၤဘူၣ် လၢပဒ့မုၣ်သရၣ်မုၣ်ဘဲဘ့ဝါစ့ၢ်ကီးန့ၣ်လီၤ. ပလုၢ်ထီၣ်သကိးတၢ်မၤဘူၣ်, စီဆှံသ့တၢ်လၢာ် ပသးဝံၣ်ယၤလၢမူခိၣ်, ပစံးဘျုးစံးဖှိၣ်စးသးဘိ နဘျုးနဖှိၣ်ဒိၣ်နီၢ်မးန့ၣ်လီၤ. ဃုနံၤဃုသီအတီၢ်ပူၤ နဆှၢခီဖျိပှၤ တဂၤလၢပလီၢ်ပကျဲပသုးနဒါဝဲ ပလဲၤခီဖျိဘၣ်ယဲဂ့ၤဂ့ၤဘၣ်အဃိဒီး ကစၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. တကးဒံးဘၣ် တနံၤအံၤစ့ၢ်ကီး ဒ်အမ့ၢ်ကစၢ်သးဘိမုၢ်နံၤစီဆှံတနံၤအသိး ပဟဲဘူၣ်ထီၣ်ဘါထီၣ်ဘၣ်ကစၢ်သးဘိလၢဂီၤတကတီၢ် လဲၤဘၣ်တၢ်ဂ့ၤဘၣ်အဃိဒီး ကစၢ်ပစံးဘျုးနၤဒိၣ်နီၢ်မး. နၣ်ရံၣ်ဒီးဆၢကတီၢ်ခဲအံၤစ့ၢ်ကီး လၢပတၢ်ဟဲဘူၣ်ထီၣ်ဘါထီၣ်နၤအံၤ ပတဟဲကလီဘၣ်, မ့ၢ်စ့ၢ်ကီးပဟဲစိာ်စ့ၢ်ကီး ပတၢ်မၤဘူၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပတၢ်မၤဘူၣ်ဖိသ့ၣ်တဖၣ်အံၤ ကဟဲလၢကျါအဘိလီၤ. နကသ့ဝါမၤကဆှီအီၤ, နကသူဘၣ်အီၤလၢနဘီနမုၢ် တၢ်ဒိၣ်ထီၣ်လဲၤထီၣ်ဘၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ဆူပှၤလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤစ့ၢ်ကီးန့ၣ် ဆိၣ်ဂ့ၤဘၣ်တက့ၢ်. ဆိၣ်ဂ့ၤတၢ်မၤဘူၣ် ဆိၣ်ပှဲၤကိးဒံနီၢ်ဂၤဒဲး လၢခရံာ်စၢ်မုၢ်ပဃ့ဒီးပစံးဘျုးက့ၤနၤလီၤ တၢ်အဲၣ်ပၢ်ယွၤလၢမူခိၣ်. အၤမ့ၣ်. ဘျုးတၢ်ဖှိၣ် ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ် တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပပုၢ်ဒ့မုၣ်သရၣ်မုၣ်လၢ ဘါထုကဖၣ်လုၢ်ထီၣ်န့ၢ်ပှၤဒိၣ်မးဘူး. ဒ်န့ၣ်အသိးစံးဘျုးဘၣ်ပခိၣ်ပနၢ် ဒီပုၢ်ဒီဝဲၢ် လၢမ့ၢ်တၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ် တၢ်သးဝံၣ်ခွါယဲၢ် ပှၤလၢသးဝံၣ်စံးထီၣ်ပတြၢၤကစၢ်ယွၤကိးဒ်နီၢ်ဂၤဒဲး လၢကတီၢ်နၣ်ရံၣ်ဃုာ်ဒီးဖံဖံလၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ခဲန့ၣ်ဒီး လၢတၢ်ဒိကနၣ်ဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ် ယွၤအကလုၢ်ကထါတၢ်မ့ၢ်တၢ်တီ ဃုာ်ဒီးတၢ်သးဝံၣ် ပှၤလၢအကကိးထီၣ်န့ၢ်ပှၤ သးဝံၣ် ဃုာ်ဒီးယွၤအကလုၢ်ကထါတၢ်မ့ၢ်တၢ်တီလၢ ပုၢ်ဒ့မုၣ်သရၣ်မုၣ် ဖီကဘိၣ်ဝါစ့ၢ်ကီးန့ၣ်လီၤ. တနံၤညါအံၤ လၢနီၢ်သးတၢ်အီၣ်အဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီအိၣ်ဖျါဒၣ်ခံတီၤ, တၢတတီၤန့ၣ်ဖျါဒၣ်ဖဲလံာ်ထါစံးထီၣ်ပတြၢၤ ယုၢ် 100 အဆၢဖိ 2, လံာ်ထါစံးထီၣ်ပတြၢၤ ယုၢ် 100 အဆၢဖိ 2, မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. ခံတီၤတတီၤဖျါဒၣ်ဖဲလံာ်မးသဲအဆၢဒိၣ် 4 အဆၢဖိ 1, လံာ်မးသဲအဆၢဒိၣ် 4 အဆၢဖိ 1, တုၤနုၤတဘျီသးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢ, ဒ်သိးအကဘၣ်တၢ်လ့ပစီလၢမုၢ်ကီၤလံၢ်လီၤ. တုၤနုၤတဘျီသးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢ, ဒ်သိးအကဘၣ်တၢ်လ့ပစီလၢမုၢ်ကီၤလံၢ်လီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤပှၤကိးဂၤန့ၣ်တက့ၢ်. လၢတၢ်သဂၢၢ်သကိးတၢ်ကစီၣ်အဂီၢ်န့ၣ် တနံၤညါအံၤ ထါသးဝံၣ်အနီၣ်ဂံၢ်မ့ၢ်ဝဲဒၣ် 257, ထါသးဝံၣ်အနီၣ်ဂံၢ် 257, သးခုလၢစီၤပၤအတၢ်မၤ, အိၣ်ဝဲဒၣ်လွံၢ်ဆၢဒီးခိရၢၢ် ပမ့ၢ်ထံၣ်ပကသးဝံၣ်သကိးကိးဆၢဒၢးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပုၢ်ဒ့မုၣ်သရၣ်မုၣ် လၢဖးထီၣ်န့ၢ်ပှၤလံာ်စီဆှံ ဃုာ်ဒီးတၢ်သးဝံၣ်စံးထီၣ်ပတြၢၤယွၤစ့ၢ်ကီးန့ၣ်လီၤ. ခဲန့ၣ်ဒီးပဟ့ၣ်လီၤက့ၤတၢ်ဆၢကတီၢ်လၢပဝဲသရၣ်လုၢ်ဒိၣ် လၢမ့ၢ်ဒၣ်ပကီၢ်လံာ်စီဆှံကၠိခိၣ်အစုပူၤ လၢလၢပှဲၤပှဲၤ လၢတၢ်ကလုၢ်အီၣ်လုၢ်အီပှၤလၢယွၤအကလုၢ်ကထါန့ၣ်လီၤ. နံၤလၢအဂ့ၤ, တၢ်ဘျုးဒိၣ်မးန့ၣ်လီၤ. တချုးလၢပမၤလိဒံးယွၤကလုၢ်ကထါအခါန့ၣ် တၢ်ဂ့ၢ် အဲၣ်ဒိးပာ်ဖျါထီၣ်တခါခံခါဘၣ်နီၤ. တၢတခါဒုးမ့ၢ်ဝဲဒၣ်တၢ်စံးဘျုး, ခံခါတခါဒုး အဲၣ်ဒိးပာ်ဖျါထီၣ်ပကၠိအဂ့ၢ်အကျိၤဖိတစဲး, ဝံၤမးသီခါတခါမး ပကမၤလိသကိးယွၤကလုၢ်ကထါစ့ၢ်ကီးန့ၣ်လီၤ. အဆိကတၢၢ်န့ၣ် လၢပကီၢ်ဆီထံးလံာ်စီဆှံကၠိအခၢၣ်စးဘၣ်နီၤ, သးအိၣ်စံးဘျုးဘၣ်ပမိၢ်တၢ်အိၣ်ဖှိၣ် ဆီထံသီ စးထီၣ်လၢပသရၣ်ဒိၣ် ဒီးသးစၢ်သရၣ် ဒီးသရၣ်သရၣ်မုၣ် ခိၣ်နၢ်ပှၤမၤသကိးတၢ်ခဲလၢာ် လၢတၢ်အိၣ်သးဝံၣ်အပူၤန့ၣ် သုအိးထီၣ်န့ၢ်သုသးတြၢၤ ဒီးတူၢ်လိာ်ပကၠိအတၢ်ရဲၣ်တၢ်ကျဲၤအံၤ, အဃိန့ၣ် ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ယမ့ၢ်ဘၣ်တဲတၢ်မ့ၢ်တၢ်တီန့ၣ် ယကဟဲလၢကၠိတၢ်ဂ့ၢ်တၢ်ကျိၤန့ၣ် ယသးဆံး ဘၣ်မနုၤအဃိယတဲလၢယသးဆံးလဲၣ်န့ၣ် အခဲအံၤပကၠိတၢ်အိၣ်သးမ့ၢ်နီၤ, သုသ့ၣ်ညါခဲလၢာ်လီၤ. ဒီးအါဒၣ်တက့ၢ်တၢ်သံကွၢ်လၢပဘၣ်သဂၢၢ်တခါဘၣ်နီၤ, ပကၠိအခဲအံၤတၢ်မၤလိအသကိးအဖီခိၣ်န့ၣ် တၢ်သံကွၢ်လၢထီဘိဘၣ်တၢ်သံကွၢ်န့ၣ် သုထီၣ်လၢ လိုင်းခိၣ်န့ၣ် ကဲဘျုးကစီဒီဧါ. တၢ်သံကွၢ်အဝဲပဘၣ်စံးဆၢ, ပစံးဆၢတဘၣ်ဘၣ်, မ့ၢ်တတီ, ပစံးဆၢဒ်သိးပစံးဆၢဘၣ်လီၤ. ဘၣ်ဆၣ်သနာ်က့ ပှၤလၢအသံကွၢ်တၢ်သ့ၣ်တဖၣ်အဂီၢ်ဒုး မ့ၢ်တၢ်သးမံကဒိးန့ၢ်ထဲလဲၣ်ဒုး ပတသ့ၣ်ညါဘၣ်. ဘၣ်ဆၣ်သနာ်က့ အတၢ်သံကွၢ်အဝဲန့ၣ်တခါဘၣ်နီၤ. ဒီးခံခါတခါဒီး အဝဲဒုးယနီၢ်တဂၤဘၣ်နီၤ, ယနီၢ်တဂၤအတၢ်ပလၢၢ်ဘၣ်. ဖျါဒ်သိးပကီၢ်ဆီထံးဖိလံၤသ့ၣ်တဖၣ်န့ၣ် မ့မ့ၢ်တဲလၢပယီၤကျိာ်န့ၣ် အားမရ, အားတရ ပကၠိတၢ်အိၣ်သးအဂ့ၢ်ဘၣ်နီၤ. ဒီးအဝဲန့ၣ်အဃိန့ၣ် ပစံးဘျုးအဝဲသ့ၣ်ကစီဒီ, အဝဲသ့ၣ်အခဲအံၤအိၣ်ဒီးတၢ်ထံၣ်တခါလၢ အဲၣ်ဒိးလၢပကမၤမဲာ်သကိးမဲာ်ဘၣ်နီၤ. အဲၣ်ဒိးမၤသကိးမဲာ်အဃိန့ၣ် တနီၤနီၤဒုးအီၣ်ဃိထီၣ်န့ၣ် တၢ်ကဒူဖိလၢ ဟဲမၤလၢအံၤမး, ဟဲမၤလၢအံၤမး. ဒီးအဝဲပသရၣ်သမါစ့ၢ်ကီး တၢ်ဂ့ၢ်အဝဲန့ၣ်ဆၢန့ၣ် ပကဘၣ်ဆိကမိၣ်တၢ်, ဒီးပဆိကမိၣ်သကိးတၢ်ဒီး တၢ်တခါဘၣ်နီၤ, ပကီၢ်ဆီထံး လံာ်စီဆှံကၠိ အိၣ်ဆိးလီၢ်ကျဲန့ၣ် တုၤခဲအံၤအိၣ်ဒံး, အိၣ်သူၣ်လီၤအသးလီၤတံၢ်လီၤဆဲးဒံး, ပကသူၣ်က့ၤဒ်သိးလၢန့ၣ်တကပၤလံန့ၣ် ပလဲၤဒုးသ့, ပမ့ၢ်ဟဲက့ၤလံန့ၣ် ပကကဲထီၣ် blacklist ခဲလၢာ်လီၤ, ပဟဲက့ၤတသ့လၢၤဘၣ်. ဒီးပပှၤကၠိဖိဆၢလဲၤလံသ့လံ, ဟဲက့ၤကသ့ဧါ, တၢ်ဝဲလၢပဘၣ်ဆိကမိၣ်, တနီၤနီၤဆိကမိၣ်ဒ်န့ၣ်, ဒီးတနီၤနီၤဆိကမိၣ်လၢ ဒ်သိးပကီၢ်ဆီထံးလံာ်စီဆှံကၠိတဖျၢၣ် ကကဲထီၣ်အဂီၢ်န့ၣ် မိၢ်ပၢ်ဖံဖုသ့ၣ်တဖၣ် ကဒိးန့ၢ်ဘၣ်တၢ်သ့ၣ်န့ၢ်သါဝဲအံၤအဂီၢ်န့ၣ် အဝဲသ့ၣ်ဘၣ်ကဝဲပျုၢ်မနုၤညါဒီး ပကပာ်တ့ၢ်ဝဲအံၤန့ၣ် ကြၢးဧါ. ဒီးတၢ်သံကွၢ်ဆၢမ့ၢ်နီၤ, တၢ်သံကွၢ်ဆၢအိၣ်အါမး, ဒီးခီဖျိလၢပတသူၣ်အဃိစ့ၢ်ကီး အဝဲဒုးပတပာ်ဒံးဘၣ်ကီး တနီၤနီၤတဲ သုကကဲထီၣ်အိၣ်စၢ်စၢ်လၢလၢၢ်ဒိၣ်ဖဲန့ၣ်, ပှၤတဲပှၤဒ်န့ၣ်လၢအိၣ်, တၢ်ဆီၣ်တနံၤဒုးအိၣ်ပှၤန့ၣ်နီၤ. ဘၣ်ဆၣ်သနာ်က့ဖဲအံၤဒုးပအဲၣ်ဒိးဃ့ဝံသးစူၤအီၤနီၤ, မိၢ်တၢ်အိၣ်ဖှိၣ်ဒုးဃ့ဘါထုကဖၣ်တ့ၢ်လံ ဃ့ဘါထုကဖၣ်ဒ်ပဂီၢ်ဒ်လၢ တၢ်ကအီၣ်ဟိထီၣ်န့ၣ် ကျဲအဆိကတၢၢ်အချ့ကတၢၢ်ဘၣ်နီၤ, လၢမဲာ်သကိးမဲာ်အဂီၢ်ဘၣ်နီၤ, ပကပာ်တ့ၢ်ပကၠိတဖျၢၣ်အံၤအဂီၢ်ဒုး အဝဲန့ၣ်မုၢ်ကပတဲတ့ၢ်သ့ၣ်နီၤ, တၢ်သံကွၢ်ဒီးတၢ်စံးဆၢသ့ၣ်တဖၣ်အိၣ်အါမး ပဆၢတဲာ်တန့ၢ်ဒံးဘၣ်. တနီၤနီၤဒုးဟ့ၣ်အဒိလၢကၠိလၢ ဆီတလဲအလီၢ်ဆၢအိၣ်မး, ဘၣ်ဆၣ်သနာ်က့ကၠိလၢ ဆီတလဲကွံာ်အလီၢ်ကၢ်ဒီး တၢ်အိၣ်ဆိးလီၢ်န့ၣ် အဝဲသ့ၣ်အိၣ်တသ့နီတစဲးလၢၤဘၣ်. အဝဲပလၢၢ်ဒိၣ်အအိၣ်သ့ဒံး, ဒီးအဝဲန့ၣ်အဃိန့ၣ် မုၢ်ကယတဲမး ယသးဆံးစံးတၢ်န့ၣ် ယကက့ၤအိၣ်လၢၢ်ဒိၣ်န့ၣ် ယကအိၣ်သ့ကစီဒီ, ဘၣ်ဆၣ်သနာ်က့ တၢ်လီၢ်ခံတၢ်အိၣ်သးဆၢအိၣ်ဒ်န့ၣ် ပက့ၤတသ့ဘၣ်တၢ်ဂ့ၢ်အိၣ်အါမးနီၤ. ဘၣ်ဆၣ်သနာ်က့ ပဃ့ဝံသးစူၤဘၣ် ပမိၢ်ခရံာ်တၢ်အိၣ်ဖှိၣ် သ့ၣ်နီၣ်ဘါထုကဖၣ်တ့ၢ်လံအသိးန့ၣ် ကသ့ၣ်နီၣ်ဘါထုကဖၣ်ဒ် ပတၢ်မုၢ်လၢ်ဖးဒိၣ်ဒုး ပကသိၣ်လိဘၣ်လၢမဲာ်သကိးမဲာ်လီၤ. ဘၣ်ဆၣ်သနာ်က့ တုၤခဲအံၤဒုး ပသူၣ်ကျဲတန့ၢ်ဒံးဘၣ်, ပဘါထုကဖၣ်ဒီး ပနာ်လၢကစၢ်ယွၤကသူၣ်ကျဲန့ၢ်ပှၤမ့ၢ်နီၤ. အဝဲန့ၣ်အဃိန့ၣ် အခဲအံၤ ပကၠိဒုး ပမ့ၢ်ဘၣ်တဲန့ၣ် ပထီၣ်လၢကလံၤကျါလီၤန့ၣ်နီၤ. ကလံၤကျါန့ၣ် အခဲအံၤ ပမ့ၢ်ဘၣ်တဲတီတီဒုး ပတထီၣ်ဒ်သိးညီနုၢ်ပထီၣ်လၢၤဘၣ်. ပထီၣ်က့ၤလၢ တၢ်တစူးဆၢကတီၢ်, တၢ်တစူးဆၢကတီၢ်န့ၣ် ပစးထီၣ်ထီၣ်လၢလါ March, April, May, June တဝာ်န့ၣ် အဝဲန့ၣ် 3 လါတခီန့ၣ် တၢတဖၠး ဝံၤဒီးအခဲအံၤ ပမၤက့ၤတၢ်စူၤခါကၠိပျၢ်, ဘၣ်မနုၤအဃိ ပဆီတလဲကွံာ် ပတၢ်မၤလိအသကိးလၢန့ၣ် ပအိၣ်ဒီးပတၢ်ဂ့ၢ်သၢခါလွံၢ်ခါဘၣ်နီၤ. တၢတခါန့ၣ် ပကီၢ်ဆီထံးန့ၣ် ပတထံၣ်ဘၣ်လီမ့ၣ်အူ လၢအဟဲလၢလီကျိန့ၣ် အိၣ် 3 နံၣ် 4 နံၣ်အတီၢ်ပူၤလံ. အဝဲန့ၣ်အဃိန့ၣ် ပဘၣ်ဆၢၣ် 300 solar, ဒီးအဝဲပတၢ်မူခိၣ်စူၤထံအါအဃိန့ၣ် solar အဝဲအံၤန့ၣ် ကဟ့ၣ်ကကဲထီၣ်က့ၤတၢ်ဂံၢ်တၢ်ဘါလၢပကသု computer မ့ၢ်ဂ့ၤ phone မ့ၢ်ဂ့ၤ ကၠိဒီတဖျၢၣ်အဂီၢ်န့ၣ် တသ့ဘၣ်အဃိန့ၣ် တၢတခါန့ၣ် ပဟးဆှဲးကွံာ်တၢ်စူၤခါအဆၢကတီၢ်, ခံခါတခါ တၢ်စူၤခါန့ၣ် ထံဒိၣ်နိယွၤ အါတက့ၢ်ပကၠိဖိဆဲန့ၣ် အိၣ်ဒီးဒူသဝီဒီး ဟူကုၢ်တနံၣ်ပတၢ်လဲၤခီဖျိန့ၣ် အဝဲသ့ၣ်သူၣ်လီၤသူၣ်ကျဲတဘျီဃီန့ၣ် ဃ့ခွဲးလံ, ဃ့ခွဲးလံ, ဃ့ခွဲးလံဒီး ပတၢ်မၤလိဆဲ ခီမ့ၢ်န့ၣ် တဘၣ်လီၢ်ဘၣ်စးဘၣ်အဃိန့ၣ် ခံခါတခါ, သၢခါတခါ တၢ်ဆူးတၢ်ဆါ, တၢ်စူၤခါအဆၢကတီၢ်န့ၣ် တုာ်ကွ့မးတုာ်ကွ့လီၤ, သရၣ်ကွ့ကွ့ ပျဲၢ်ကွ့ကွ့ ကွ့ခဲလၢာ်လီၤဒီး အိၣ်ထဲပှၤဃ့ခွဲးဒီး တၢ်ဂ့ၢ်အဝဲန့ၣ် သၢခါအဖီခိၣ်ဒီး လီၤလွံၢ်ခါတခါဒုးနီၤ, ပမ့ၢ်မၤလၢတၢ်စူၤခါ ထံကီၢ်တၢ်အိၣ်သးမ့ၢ်ဟူးဂဲၤထီၣ်ဒီး ပကဆှၢဖျီၣ်က့ၤပပှၤကၠိဖိဆဲန့ၣ် တၢ်ဆူးတၢ်ဆါ ထံထီၣ်ဒီး အဝဲန့ၣ် တၢ်ကွၢ်ဆၢၣ်မဲာ်ကိးဝဲန့ၣ်ဒီး ပတဲက့ၤလၢ ပမၤက့ၤလၢ တၢ်ကိၢ်ခါအဆၢကတီၢ်နီၤ, အဝဲဒုးမ့ၢ်တၢ်ပာ်ဖျါထီၣ်က့ၤပကၠိအဂ့ၢ်အကျိၤစဲး, ဒီးခဲကၢၣ်တဖၠးန့ၣ် ပကထီၣ်က့ၤလၢ October အသီ 20 အဘျဲၣ်ဖဲန့ၣ်န့ၣ် ပကစးထီၣ်က့ၤ October ဒုး ကတုၤက့ၤလၢ လါ January မ့တမ့ၢ်လၢ February အဝဲတၢ်အိၣ်သးဖီခိၣ်ဒုး ပသူၣ်ကျဲက့ၤတၢ်ဒ်န့ၣ်လီၤနီၤ. အဝဲန့ၣ်အဃိန့ၣ် ခဲအံၤဒုး ပကၠိ အတၢ်လဲၤတရံးသးအတၢ်မၤလိသကိးဒုး လဲၤက့ၤဒ်န့ၣ်မ့ၢ်နီၤ. အဝဲန့ၣ်အဃိန့ၣ် ခဲကၢၣ်တဘျီစ့ၢ်ကီးကထီၣ်က့ၤဒၣ်လၢလါ March လီၤ. March ဝံၤဒီး ပကလဲၤတရံးဒံးဒၣ်တၢ်အိၣ်သးအဝဲအံၤအဖီခိၣ်န့ၣ် အဝဲစ့ၢ်ကီးမ့ၢ်ကၠိအတၢ်မၤလိအသကိးဖိတစဲးန့ၣ်လီၤ. ဒီးလီၤလီၤဆီဆီ ပတမၤဘၣ်ပကၠိမုၢ်နံၤဒုး ယံာ်တ့ၢ်မးလံ. စးထီၣ်လၢတၢ်ကဲထီၣ်ဒီး ပတဲလၢပကၠိသရၣ်သမါသ့ၣ်တဖၣ် ပတမၤကီမၤခဲပထံဖိကီၢ်ဖိလၢၤဘၣ်. ဒ်ပလဲၤသ့သုပကလဲၤလီၤ. တၢ်ထၢဖှိၣ်တၢ်မၤဘူၣ်တၢ်မနုၤမး ပတဆှၢတၢ်မနုၤမးဘၣ်. ပသူၣ်ကျဲဒ်သ့ဘၣ်အသိးလီၤ. ဘၣ်ဆၣ်နာ်က့စးထီၣ်ပူၤကွံာ်တနံၤ ပၢဆှၢကမံးတံာ်တဲဝဲဒၣ်လၢ သုကြၢးဟးဂီၤနီၤ, ပှၤလၢအတူၢ်လိာ်မံသ့ လဲၤစ့ၢ်ကီး. ဘၣ်ဆၣ်နာ်က့ပတဲမ့ၢ် တၢ်ဆှၢထီၣ်လံာ်လဲၢ်ဆှၢဒုး ပတမၤတၢ်မနုၤအါလၢၤဘၣ်. ခီဖျိန့ၣ် ပမ့ၢ်ဆှၢထီၣ်လံာ်လဲၢ်လံန့ၣ် ပဘၣ်ဆှၢထီၣ်တၢ်အိၣ်ဖှိၣ်ခဲလၢာ်မးကကဲထီၣ်မ့ၢ်တၢ်, ဒီးအဝဲန့ၣ်အဃိန့ၣ် တၢ်အိၣ်ဖှိၣ်တနီၤပဆှၢထီၣ်လံာ်လဲၢ်ဒီး အခီပညီန့ၣ် အဝဲသ့ၣ်တူၢ်လိာ်မံတကဲဘၣ်အပူၤန့ၣ် ကကဲထီၣ်က့ၤတၢ်ဝံဃၢဧါ, ဒီးပဆိကမိၣ်က့ၤဒီး တၢ်အိၣ်ဖှိၣ်လၢ ခီပညီန့ၣ် မ့ၢ်အိးထီၣ်အတြဲၤဒီး ပကလဲၤလီၤ ပက့ၤမၤက့ၤဒ်န့ၣ်ဒီး ခီပညီန့ၣ် ပူၤကွံာ်တနံၤ ပမိၢ်တၢ်အိၣ်ဖှိၣ်ဒုးအနီၢ်နီၢ် ပတဟဲတုၤဘၣ်. ဘၣ်ဆၣ်နာ်က့န့ၣ် သူၣ်ကျဲးစၢးပှၤ, တနံၤညါအံၤစ့ၢ်ကီး သူၣ်ကျဲးစၢးပှၤအဃိန့ၣ် ကၠိမုၢ်နံၤစ့ၢ်ကီး အိၣ်ထီၣ်ပှၤမၤဘူၣ်တၢ်လၢပစံးဘျုးဘၣ် ပှၤလၢအမၤဘူၣ်တၢ်ဘၣ်နီၤ. ပူၤကွံာ်တနံၤဒုး ပမိၢ်တၢ်အိၣ်ဖှိၣ် စီၤထံသးဒု ဟ့ၣ်ဝဲဒၣ် ပကၠိအဂီၢ်န့ၣ် အကလီၢ် 30, ဒီးပမ့ၢ်ကွၢ်န့ၣ် ပကီၢ်ဒီတဘ့ၣ်အတၢ်ဆီၣ်ထွဲန့ၣ် ထီၣ်ဘးဝဲဒၣ် 82 ကလီၢ် 806,300 န့ၣ်လီၤ. 82 ကလီၢ်ဘျဲၣ်ဘၣ်နီၤ. အဝဲန့ၣ်အဃိန့ၣ် ပစံးဘျုးဘၣ် မိၢ်တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်တဖုဘၣ်တဖုလၢအဆီၣ်ထွဲသ့ၣ်နီၣ်ဘါထုကဖၣ်ပကၠိလၢတၢ်လဲၤတရံးသးအဂီၢ်အဃိန့ၣ် လၢ ပမိၢ် ကီၢ်စီၤထံလံာ်စီဆှံကၠိအခၢၣ်စး စံးဘျုးဘၣ်သုခဲလၢာ်စ့ၢ်ကီးန့ၣ်လီၤ. လၢတၢ်မၤလိသကိးယွၤကလုၢ်ကထါအဂီၢ်နီၤ, မုၢ်ကပသရၣ်မုၣ် ဖးဖျါထီၣ်လံ လံာ်စီဆှံခံတီၤဘၣ်နီၤ, လံာ်စီဆှံခံတီၤ, တၢတတီၤဒုး မုၢ်ကထါစံးထီၣ်ပတြၢၤ 100, စံးထီၣ်ပတြၢၤ 100 ဆၢဖိ 2 အဝဲအံၤဒုးမ့ၢ်ဝဲဒၣ် ပကၠိအ motto, ယမ့ၢ်ဒိကနၣ်ကၠိ motto အံၤန့ၣ် ယဲယဂီၢ် challenge ဖးလိာ်ဒီး မၤယွၤအတၢ်ဒီးတၢ်သးခု, စီၤလုၢ်ဒိၣ်က့ၤသံကွၢ်လံ, စီၤလုၢ်ဒိၣ်ဧၢ မ့ၢ်နသးခုကစီဒီဧါ. ဘၣ်ဆၣ်သနာ်က့ တချုးလၢပမၤလိအဝဲအံၤအခါန့ၣ် ပအဲၣ်ဒိးမၤလိဆိလၢ မုၢ်ကလံာ်မးသဲအဆၢဒိၣ် 4 အဆၢဖိ 1 တတီၤလီၤ. ဒီးယဟ့ၣ်လံာ်စီဆှံအဆၢခါန့ၣ် သရၣ်မုၣ်ဖီကဘိၣ် မ့ၢ်အသံသယအိၣ်ဒ်လဲၣ် မ့မ့ၢ်ယညီနုၢ် ယမ့ၢ်ဟ့ၣ်တၢ်ကစီၣ်န့ၣ် သူလံာ်စီဆှံအဆၢအါဘၣ်နီၤ. ဘၣ်ဆၣ်ခဲအံၤတဘျီ ထၢတဘျီဃီန့ၣ် အဝဲမုၢ်ကထါသံကွၢ်က့ၤယၤ, တဲဒ်အဝဲအံၤလီၤတံၢ်ဧါ, လီၤတံၢ်ဘၣ်နီၤ. ယအဲၣ်ဒိးမၤလီၤတံၢ်က့ၤ လံာ်စီဆှံလၢယဃုထၢဒီး ယအဲၣ်ဒိးဖးဖျါထီၣ်အသီတဘျီန့ၣ်လီၤ. မးသဲအဆၢဒိၣ် 4 အဆၢဖိ 1 ဖဲန့ၣ် တဲဝဲဒၣ်ဒ်လဲၣ်န့ၣ် တုၤနုၤတဘျီဒီး သးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢၤ, ဒ်သိးကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. သးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢၤ, ဒ်သိးအကဘၣ်တၢ်လ့ပစီလၢ မုၣ်ကီၤလံၢ်လီၤ. ဖဲအံၤန့ၣ် ယအဲၣ်ဒိးဆိကမိၣ်တၢ်ကတိၤဖိတဖျၢၣ်, ပှၤမုၣ်ကနၢတဖျၢၣ်, ပှၤမုၣ်ကနၢတဖျၢၣ်န့ၣ် ယအဲၣ်ဒိးဆိကမိၣ်မးနီၤ. ယဖးဘၣ်လံာ်ဖိတဘ့ၣ်, ဖဲအခဲအံၤန့ၣ် ပှၤဟဲမၤဘူၣ်ပှၤလံာ်ဘၣ်နီၤ, ပကီၢ်စီထံလံာ်စီဆှံအိၣ် စးထီၣ် 2023 ကတည်းကန့ၣ် ဆှၢထီၣ်န့ၣ် အိၣ်လၢယစုပူၤ ထးဃာ်လၢယစုပူၤ, အိၣ်ထဲကလီၤဝါကလီၤလီၤ အဘ့ၣ်ကအိၣ် 40 50 လီၤ. ပကဆှၢထီၣ်လၢလၢၢ်ဒိၣ်ဧါလၢ ပတၢ်အိၣ်သးဒီး ပတဆှၢထီၣ်ဒံးဘၣ်. ဒီးအန့ၣ်ဒ်ယဆှၢယလံာ်ဒီး ယကွၢ်ဃာ်လံာ် အီ ကမ့ၢ်လံာ်တၢ်မနုၤလဲၣ်ဝဲနီၤ. လၢအကျါန့ၣ် ယလဲၤဖးဘၣ် ယလဲၤကွၢ်ဘၣ်လံာ်ဖိတဘ့ၣ်, Life in the Wilderness, Life in the Wilderness ဘျီန့ၣ် ယသးစဲဒီး တၢ်အိၣ်မူ အိၣ်လၢပှၤမုၣ်ကနၢပူၤ, ဒီးယဖးကွၢ်အတၢ်ဂ့ၢ်တၢ်ကျိၤဆဲန့ၣ်, အတၢ်ဂ့ၢ်တၢ်ကျိၤဆဲန့ၣ် အဝဲတဲဒၣ်အိၣ်ထဲတၢ်ကွၢ်ဆၢၣ်မဲာ်အကီခဲလီၤ. ဝံၤဒီးလၢမၤကတၢၢ်က့ၤ တၢ်ကွၢ်ဆၢၣ်မဲာ်အကီခဲန့ၣ် ပတၢ်အိၣ်မူစ့ၢ်ကီးဒီး အခဲအံၤဆၢကတီၢ်န့ၣ် လီၤဂာ်လၢ လီၤဂာ်မးလၢ ပအိၣ်လၢပှၤမုၣ်ကနၢလီၤ. အိၣ်ထဲအကီခဲလီၤ. ဒီးဖဲယအဲၣ်ဒိးသံကွၢ် မိၢ်ပၢ်ဒီပုၢ်ဝဲၢ်သ့ၣ်အီၤ သုအီသုဆိကမိၣ်ဒ်လဲၣ်. ဆၢကတီၢ်တၢ်အိၣ်သး သုပလၢၢ်ဘၣ်ဒ်သိး သုအိၣ်ဘၣ်လၢ ပှၤမုၣ်ကနၢပူၤမ့ၢ် သုအိၣ်ဘၣ်လၢကီၢ်ကနၤဧၣ်လဲၣ်. တၢ်စံးဆၢကအါဒူပှၤမုၣ်ကနၢလီၤ မ့ၢ်ဧါ, မ့ၢ်ဧါ, ကီၢ်ကနၤဧၣ်တမ့ၢ်ဘၣ်နီၤ, ကီၢ်ကနၤဧၣ်အိၣ်တဖုဖုဒံးဧါ, တဖုတအိၣ်ဘၣ်န့ၣ်နီၤ. ယနီၢ်ကစၢ်ဒၣ်ဝဲစ့ၢ် အခဲအံၤတၢ်လဲၤခီဖျိန့ၣ် လီၤဂာ်မးဒ် ယအိၣ်လၢပှၤမုၣ်ကနၢ ဒီးဖဲန့ၣ် အဝဲတဲဝဲဒၣ်ပှၤမုၣ်ကနၢအခီပညီဘျီန့ၣ် ယဃုဖးက့ၤလံာ်စီဆှံအဆၢဘျီန့ၣ် ယထံၣ်ဘၣ်ဝဲနီၤ, ပအဲၣ်ဒိးမၤလိပှၤသၢဖု, ကမ့ၢ်ဝဲဒၣ်တဂၤတဖု, ဒ်လဲၣ်ဂ့ၤ ပကပာ်ဒ်သိးပှၤသၢဖု လၢအအိၣ်လၢပှၤမုၣ်ကနၢဘၣ်နီၤ. မုၢ်ဃၢၤအခဲအံၤလံာ်စီဆှံတတီၤအံၤ ယ့ၣ်ၡူးတဲနီၤ, တဲဝဲဒၣ် လံာ်မးသဲအဆၢဒိၣ် 4 အဆၢဖိ 1 န့ၣ်တဲဝဲဒၣ်, တုၤနုၤတစုသးန့ၣ် ဆှၢထီၣ်ယ့ၣ်ၡူးဆူ ပှၤမုၣ်ကနၢ. မ့မ့ၢ်လံာ်လူၤကၣ်အဆၢဒိၣ် 4 ဖဲန့ၣ်လဲၣ် တဲဝဲဒၣ်, သးန့ၣ်ဆှၢထီၣ်ယ့ၣ်ၡူးလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢ လံာ်မၤကူးအဆၢဒိၣ် 1 ဖဲန့ၣ် 12, 13 ဖဲန့ၣ်ကဒီး တဲဝဲဒၣ်, သးန့ၣ်ဒီး မၢဆူၣ်ဒီး မၢဆူၣ်ယ့ၣ်ၡူးလၢ ကဘၣ်လဲၤတုၤဆူဖဲလဲၣ်, ပှၤမုၣ်ကနၢဒီး စီၤပကကွၢ်စၢ်ကွၢ် တၢ်ကတိၤဖိသၢဖျၢၣ်ဘၣ်နီၤ, မးသဲဒီးလူၤကၣ်အတၢ်ကွဲးန့ၣ် တဲဝဲဒၣ် ဆှၢထီၣ်, မ့မ့ၢ်မၤကူးအတၢ်ကွဲးန့ၣ် မၢဆူၣ်အီၤ. ဘၣ်ဆၣ်သနာ်က့ တုၤမ့ၢ်ပဆိကမိၣ်ကွၢ်လီၤတံၢ်လီၤဆဲးန့ၣ် မၢဆူၣ်မ့ၢ်ဂ့ၤ, ဆှၢထီၣ်မ့ၢ်ဂ့ၤန့ၣ် ဖျါလၢယ့ၣ်ၡူးအဲၣ်ဒိးလဲၤတလဲၤန့ၣ်ဖျါ တဖျါဘၣ်. ပှၤတဂၤဒုးတဲဝဲဒၣ်လၢမၢဆူၣ်, အဂၤခံဂၤန့ၣ်တဲလၢ ဆှၢထီၣ်, ဆှၢထီၣ်ဂ့ၤဂ့ၤ, မၢဆူၣ်ဂ့ၤဂ့ၤန့ၣ် ယ့ၣ်ၡူးဘၣ်လဲၤမ့ၢ်တလဲၤလဲၣ်. ဘၣ်လဲၤလီၤ. ဘၣ်လဲၤန့ၣ် ဘၣ်လဲၤလီၤ. အဝဲန့ၣ်အဃိန့ၣ် မုၢ်ကၢၢ်ပတဲတ့ၢ်လံအသိး အခဲအံၤပအိၣ်လၢပှၤမုၣ်ကနၢန့ၣ် ပသးဒၣ်ဝဲပအိၣ်ဘၣ် တမ့ၢ်ဘၣ်. ဘၣ်သ့ၣ်သ့ၣ် ကစၢ်ယွၤအတၢ်ထူးတၢ်ကျဲ ကစၢ်ယွၤမၢဆူၣ်အဃိဧါ, ဘၣ်သ့ၣ်သ့ၣ် ကစၢ်ယွၤဆှၢထီၣ်ပှၤအဃိဧါန့ၣ် အဝဲအံၤ ကဲထီၣ်က့ၤတၢ်ဆိကမိၣ်ဖးဒိၣ်တခါအီၤနီၤ. အီ ကစၢ်ယွၤမၢဆူၣ်ယၤမ့ၢ်ဂ့ၤ, ကစၢ်ယွၤဆှၢထီၣ်မ့ၢ်ဂ့ၤန့ၣ် အခဲအံၤဝဲခဲလၢာ်န့ၣ် ပအိၣ်လၢ ပှၤမုၣ်ကနၢလီၤ. ပအဲၣ်ဒိးကွၢ်ကဒါက့ၤအသီတဂၤ အဝဲဒုးလံာ်စီဆှံအဆၢပတဖးလၢၤဘၣ် ပကတဲတၢ်လီၤ. ပမ့ၢ်ကွၢ်စီၤမိၤၡ့န့ၣ် ပသ့ၣ်ညါခဲလၢာ်လီၤ. ပသ့ၣ်ညါခဲလၢာ်လီၤ. ဘၣ်ဆၣ်သနာ်က့ အတၢ်အိၣ်မူန့ၣ်အိၣ်ဝဲဒၣ် ပမ့ၢ်ကွၢ်အကၠၢဖ့န့ၣ်အိၣ်သၢပတီၢ်, အိၣ်ဝဲလၢနီၢ်ပူန့ၣ် ပှဲၤပတီၢ် ပှဲၤနံၣ်လဲၣ်, အနံၣ် 40. ပမ့ၢ်ကွၢ်လၢ 2 မိၤၡ့အဆၢဒိၣ် 2 ဖဲန့ၣ်န့ၣ် 40 ဝံၤတဘျီဃီန့ၣ် ခီဖျိလၢ အပှၤကလုာ် ပှၤမၤအၢမၤနးအဃိဒီး မၤသံဘၣ်ပှၤအဲၤကူပတူး တဘျီဃီန့ၣ် နီၢ်ပူဆူ အဝဲဘၣ်လဲၤတုၤဆူ ကီၢ်မံဒံယၤ အပှၤမုၣ်ကနၢဖိ တမ့ၢ်ဧါ, ပှဲၤနံၣ်လဲၣ်, အနံၣ် 40 ဧါလီၤ. မ့မ့ၢ်စီၤမိၤၡ့အတၢ်အိၣ်ဘၣ်လၢပှၤမုၣ်ကနၢကဒီး မတၤအဃိလဲၣ်, ယွၤအဃိမ့ၢ်အကစၢ်အဃိလဲၣ်. အကစၢ်ဒၣ်ဝဲအဃိလီၤ. ဝံၤမး ဘၣ်လၢခံမးကစၢ်ယွၤကိးထီၣ်က့ၤတဘျီဃီန့ၣ် အသီအနံၣ် 40 န့ၣ် ဘၣ်ဆှၢကဒါက့ၤအံၣ်စရ့လးဆူ ကီၢ်တၢ်စံးပာ်. ဒီးပမ့ၢ်ကွၢ်စီၤမိၤၡ့အတၢ်အိၣ်မူလၢပှၢ်မုၢ်ကနၢန့ၣ် ပမ့ၢ်ကွၢ်န့ၣ် အနံၣ် 80 သ့န့ၣ်လီၤ. အနံၣ် 80 န့ၣ် တၢတပိုင်းန့ၣ်ခီဖျိလၢအဝဲဒၣ်အဃိ, ခံပိုင်းတပိုင်းဆူ ကစၢ်ယွၤအမၢအဃိန့ၣ်, အဝဲန့ၣ်အဃိန့ၣ် ပမ့ၢ်ကွၢ်က့ၤအဝဲအပိုင်းကျတော့ တပိုင်းန့ၣ်အကစၢ်အဃိ, တပိုင်းန့ၣ် ကစၢ်ယွၤအတၢ်မၢအဃိ. ကဲ ပကကွၢ်ဆူလၢခံကတၢၢ်ပှၤတဖုလီၤ. လၢခံကတၢၢ်ပှၤတဖုအဝဲန့ၣ်မ့ၢ်ဝဲဒၣ်အံၣ်စရ့လးဖိလီၤ. ပမ့ၢ်ကွၢ်လၢလွံၢ်မိၤၡ့အဆၢဒိၣ် 13, 14 န့ၣ် ပကထံၣ်ဘၣ်ဖဲန့ၣ်, လွံၢ်မိၤၡ့ 13, 14 အဆၢဒိၣ်, လွံၢ်မိၤၡ့ 13 ဖဲန့ၣ်န့ၣ် အဝဲသ့ၣ်ကတုၤဆူကီၢ်ကနၤဧၣ်န့ၣ် အိၣ်တ့ၢ်ဒၣ်ပှဲၤသီလီၤလဲၣ်. ကီၢ်တၢ်စံးပာ်န့ၣ် အသီ 40 လီၤ တမ့ၢ်ဧါ. အသီ 40 လီၤစံးတၢ်န့ၣ် ဘူးထီၣ်လံ, ဘူးထီၣ်တဘျီဃီန့ၣ် ဖဲန့ၣ်ကစၢ်ယွၤမၢဝဲဒၣ်စီၤမိၤၡ့ ဃုထၢထီၣ်ခိၣ်နၢ် လၢအံၣ်စရ့လး 12 ဒူၣ်အကျါအဃိန့ၣ် 12 ဂၤန့ၣ်, ဒီးမၢလဲၤကွၢ်ကီၢ်လၢယကဟ့ၣ်သုတက့ၢ်. တဘျီဃီန့ၣ် အဝဲသ့ၣ်ဘၣ်လဲၤကွၢ်ပှဲၤသီလဲၣ်, အသီ 40. အသီ 40 ဟဲက့ၤတုၤတဘျီဃီန့ၣ် ခိၣ်နၢ် 12 ဂၤန့ၣ် ပမ့ၢ်တဲလၢဖုၣ်န့ၣ် ကဲထီၣ်ခံဖု, အဂၤ 10 န့ၣ် ခံဂၤန့ၣ်တဖု, အဂၤ 10 န့ၣ် ပျံၤတၢ်, ခံဂၤန့ၣ် ကစၢ်ယွၤဟ့ၣ်ပှၤလံ ပကလဲၤဒုးတဘျီဃီလီၤ. ဘၣ်ဆၣ်သနာ်က့န့ၣ် အဂၤ 10 အတၢ်ကတိၤဒီးခံဂၤအတၢ်ကတိၤန့ၣ် ပှၤဂီၢ်မုၢ်ဒိကနၣ်ဖဲလဲၣ်တဖုအတၢ်ကတိၤလဲၣ်. အဂၤ 10 အတၢ်ကတိၤ, ပမ့ၢ်ကွၢ်လၢလွံၢ်မိၤၡ့ 14 ဖဲန့ၣ်န့ၣ် တဲဝဲဒၣ် ပှၤဂီၢ်မုၢ်ဟီၣ်ဒဲး, ထူးထီၣ်အကလုၢ်ဒီးဟီၣ်ဒဲး, ဟီၣ်ဝံၤဒီးဖဲန့ၣ်စးထီၣ်ကဒူးကဒ့ၣ်တၢ်န့ၣ် တဲဝဲဒၣ် မ်ပသံတ့ၢ်လၢ ပှၢ်မုၢ်ကနၢ, မ့တမ့ၢ်ဘၣ်ဒီး ပကက့ၤကဒါက့ၤဆူ ကီၢ်အဲၤကူပတူး. တဘျီဃီန့ၣ် ဖဲန့ၣ်န့ၣ် ပမ့ၢ်တဲလၢတၢ်ကတိၤအဖုၣ်န့ၣ် ကစၢ်ယွၤအတၢ်သးထီၣ်လီၤဘၣ်အဃိန့ၣ် ဒ်တၢ်ကတိၤလၢဟူဘၣ်လၢယနၢ်ပူၤအသိးန့ၣ် မ်သုတစိၤဃီနီၤ, ခံနံၣ်ဆူ အနံၣ် 20 ဆူအဖီခိၣ်န့ၣ် ကသံတ့ၢ်လၢတၢ်မနုၤလဲၣ်. ပှၢ်မုၢ်ကနၢပူၤ ဒ်အဝဲသ့ၣ်အတၢ်ကတိၤအသိးန့ၣ် အဝဲသ့ၣ်ဘၣ်အိၣ်က့ၤလၢ ပှၢ်မုၢ်ကနၢပူၤန့ၣ်လီၤ. ဒီးအဝဲန့ၣ်အဃိန့ၣ် ပမ့ၢ်ကွၢ်ကဒါက့ၤပှၤသၢဖု, မ့မ့ၢ်ယ့ၣ်ၡူးဒုး သးအိၣ်ဧါ, တအိၣ်ဧါတဖျါဘၣ်. သးန့ၣ်မၢဆူၣ်, သးန့ၣ်ဆှၢထီၣ်ဆူ ပှၢ်မုၢ်ကနၢအဃိန့ၣ် အဝဲဘၣ်လဲၤလီၤ. မ့မ့ၢ်စီၤမိၤၡ့န့ၣ် ခီဖျိလၢအဝဲမၤသံဘၣ်တၢ်အဃိန့ၣ် ဘၣ်ဃ့ၢ်ဆူပှၢ်မုၢ်ကနၢ, ဝံၤဒီးလၢခံကစၢ်ယွၤကိးထီၣ်အီၤ, ဒီးအဝဲ လ့ၣ်တပၤဒုး ကစၢ်ယွၤအသုးကျဲၤ, လ့ၣ်တပၤဒုးအခီဖျိလၢအဝဲအဃိန့ၣ်, မ့မ့ၢ်အံၣ်စရ့လးဖိန့ၣ် မ့ၢ်လၢမတၤအဃိလဲၣ်. အကစၢ်ဒၣ်ဝဲအဃိ, အကစၢ်ဒၣ်ဝဲအဃိန့ၣ် အဝဲသ့ၣ်အနီၢ်ကစၢ်ဒၣ်ဝဲတၢ်ကဒူးကဒ့ၣ်အဃိန့ၣ် ဘၣ်အိၣ်လၢပှၢ်မုၢ်ကနၢန့ၣ်လီၤ. အဝဲန့ၣ်အဃိန့ၣ် ဖဲန့ၣ်န့ၣ် လံာ်ဖိတဘ့ၣ်အတၢ်တဲန့ၣ် ဘၣ်မနုၤအဃိ ပဝဲသ့ၣ်တဖၣ် ပဘၣ်အိၣ်လၢပှၢ်မုၢ်ကနၢပူၤလဲၣ်. တၢ်သံကွၢ်စ့ၢ်ကီးထီၣ်ဘၣ်ယသး, ဒီးအဝဲန့ၣ်အဃိန့ၣ် ဖဲအဝဲဟ့ၣ်ပှၤ ဟ့ၣ်တၢ်စံးဆၢသၢခါဒီး ဘၣ်မနုၤအဃိပဘၣ်အိၣ်လၢ ပှၢ်မုၢ်ကနၢလဲၣ်. တၢတခါန့ၣ် ကစၢ်ယွၤအဲၣ်ဒိးမၤကွၢ်ဝဲဒၣ် ပှၤကညီအဃိန့ၣ် ပာ်ပှၤလၢပှၢ်မုၢ်ကနၢ, ခံခါတခါ ကစၢ်ယွၤအဲၣ်ဒိးသိၣ်လိပှၤကညီအဃိန့ၣ် ပာ်ပှၤလၢပှၢ်မုၢ်ကနၢအပူၤ, သၢခါတကထါဒီးအကတၢၢ်တခါန့ၣ် ကစၢ်ယွၤအဲၣ်ဒိးကတဲာ်ကတီၤပှၤတဂၤဘၣ်တဂၤမ့ၢ် ပှၤတကလုာ်တဖုမ့ၢ်ဂ့ၤအဃိန့ၣ် ပာ်ပှၤလၢပှၢ်မုၢ်ကနၢ. အဝဲန့ၣ်အဃိန့ၣ် တနံၤညါအံၤ ပအဲၣ်ဒိးမၤလိသကိးတၢ်ဂ့ၢ်သၢခါအဝဲန့ၣ်လီၤ. အခဲအံၤစ့ၢ်ကီး ပအိၣ်လၢပှၢ်မုၢ်ကနၢအပူၤ, ပတအိၣ်လၢကီၢ်ကနၤဧၣ်အပူၤဒံးဘၣ်. ဘၣ်ဆၣ်သနာ်က့ တယံာ်ဘၣ်ဒီး ပကဝီၤနုာ်လၢကီၢ်ကနၤဧၣ်အပူၤန့ၣ် ကစၢ်ယွၤအဲၣ်ဒိးသိၣ်လိပှၤတၢ်ဂ့ၢ်သၢခါန့ၣ် ပအဲၣ်ဒိးမၤလိတၢ်ဂ့ၢ်သၢခါန့ၣ်လီၤ. တၢတခါ မုၢ်ကပတဲတ့ၢ်လံအသိး ကစၢ်ယွၤအဲၣ်ဒိးမၤကွၢ်ပှၤ, အဲၣ်ဒိးမၤကွၢ်ပှၤ. မုၢ်ကပမ့ၢ်တဲလၢအဆိကတၢၢ် ပကကွၢ်က့ၤ အဝဲန့ၣ် ကစၢ်ယွၤဆှၢထီၣ်ဆူ ပှၤလၢမုၢ်ကနၢ ပှၢ်မုၢ်ကနၢအပူၤန့ၣ် အဲၣ်ဒိးမၤကွၢ်ပှၤအဃိန့ၣ်လီၤ. တၢတခါပမ့ၢ်ကွၢ်စီၤမိၤၡ့န့ၣ် ဖဲအအိၣ်လၢနီပူၤအခါန့ၣ် ပမ့ၢ်တဲလၢ ပခ့ခါဆၢကတီၢ်အကျိာ်ဘၣ်နီၤ စီၤပၤအဖိခွါဧၢနီၤ, မုၢ်က အိၣ်လၢအဲၤကူပတူးနီပူၤအဃိန့ၣ် ဒ်စီၤပၤဖိခွါတဂၤအသိးဒုး မ့မ့ၢ်နၤယၤယၤလၢယမ့ၢ်အိၣ်လၢစီၤမိၤၡ့အလီၢ်ဒုး ယကမၤထီၣ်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 လီၤန့ၣ်နီၤ, ယၤ ယၤ ယါတဖျၢၣ်. ဒီးပမ့ၢ်ကွၢ်န့ၣ် စီၤမိၤၡ့န့ၣ် ကစၢ်ယွၤအိၣ်ဒီးတၢ်တိာ်လၢ ကဃုထၢထီၣ်မတၤလဲၣ်, ကဆှၢအံၣ်စရ့လးဖိဆူကီၢ်တၢ်စံးပာ်. မ့ၢ်ဘၣ်တဲန့ၣ် အဝဲအိၣ်ဝဲဒၣ်လၢ ဖၤရိၤအနီပူၤ, အံၣ်စရ့လးစ့ၢ်ကီးအိၣ်ဝဲဒၣ်လၢ ဖၤရိၤအနီဖဲန့ၣ်လီၤန့ၣ် အဘၢၣ်ကဝီၤဖဲန့ၣ်လီၤ. ဘူးဘူးဖိလီၤ. ဘူးဘူးဖိလီၤ. ကစၢ်ယွၤမ့ၢ်တဲလၢစီၤမိၤၡ့ဧၢ ဆှၢဒီး သ့လီၤ. ဘၣ်ဆၣ်သနာ်က့အိၣ်လၢနီပူၤန့ၣ် ကစၢ်ယွၤမၤကွၢ်ဝဲဒၣ်လၢ ဒုးထံၣ်ဝဲဒၣ်တၢ်ကွၢ်ဆၢၣ်မဲာ်တခါလၢ အပှၤကလုာ်ဒီးပှၤအဲၤကူပတူး. လီၤဂီၤန့ၣ် မုၢ်ကၢၢ် စီၤမိၤၡ့န့ၣ် ပမ့ၢ်တဲလၢပူၤန့ၣ် အဲၣ်အပှၤကလုာ်န့ၣ်ဖျါလီၤ. တဘျီခီန့ၣ် တၢ်မၤဆါအပှၤကလုာ်တဘျီခီန့ၣ် အဝဲမၤတဲာ်တဲာ်လီၤ. ပမ့ၢ်တဲလၢအပူၤန့ၣ် လၢအဝဲဒၣ်အသးပူၤန့ၣ် ယၤဝဲအံၤန့ၣ် ဒိၣ်စိဒံးအဖိန့ၣ် ခီဖျိလၢတၢ်မၤဝဲန့ၣ်အဃိန့ၣ် ကစၢ်ယွၤဆှၢအီၤဆူပှၢ်မုၢ်ကနၢကီၢ်မံဒံယၤအပူၤန့ၣ်လီၤ. ဖဲန့ၣ်န့ၣ် အဝဲအတၢ်မၤန့ၣ် စီၤပၤအဖိခွါဆူ ဘၣ်ကွၢ်က့ၤအမံၤပှၢ်အသိး ခီဖျိန့ၣ် အလီၢ်အလၤက့ၤဖုၣ်က့ၤ, က့ၤဖုၣ်က့ၤဘၣ်ဆၣ်သနာ်က့န့ၣ် ဖဲန့ၣ်န့ၣ် ပမ့ၢ်ကွၢ်ကဒါက့ၤ 2 မိၤၡ့အဆၢဒိၣ် 3 ဖဲန့ၣ်န့ၣ် အဝဲထံၣ်ကစၢ်ယွၤလၢသ့ၣ်တၢ်ဆှုၣ်ဝံၤတဘျီဃီန့ၣ် ကစၢ်ယွၤကိးထီၣ်စီၤမိၤၡ့အခါန့ၣ် တၢ်ကတိၤလၢစီၤမိၤၡ့စံးဆၢန့ၣ် ပအဲၣ်ဒိးဖးတစဲးစ့ၢ်ကီးန့ၣ်လီၤ. တဲဝဲဒၣ်, ဒီးစီၤမိၤၡ့စံးဘၣ်ယွၤ, ယဲဒၣ်အံၤ ယမ့ၢ်မတၤတဂၤလၢ ယကလဲၤဆူဖၤရိၤအအိၣ်, ဒီးဒုးဟးထီၣ်ကွံာ်ပှၤအံၣ်စရ့လးဖိလၢအဲၤကူပတူးအပူၤန့ၣ်လဲၣ်. ယဲဒၣ်အံၤ ယမ့ၢ်မတၤလဲၣ်. ခီဖျိန့ၣ် လၢအသးပူၤန့ၣ် ယၤအသးတမ့ၢ်တအိၣ်လၢၤဘၣ်. ယမ့ၢ်မတၤလဲၣ်ဒီး အခီပညီန့ၣ် တၢ်တသ့ၣ်ညါတၢ်မနုၤဘၣ်လၢၤဘၣ်. တၢ်ကဆှၢအံၣ်စရ့လးတဖုအံၤအဂီၢ်န့ၣ် တၢ်ဂံၢ်တၢ်ဘါတအိၣ်ဘၣ်, တၢ်တၢ်ကူၣ်ဘၣ်ကူၣ်သ့တအိၣ်ဘၣ်, တၢ်သးသ့ၣ်ညါတအိၣ်ဘၣ်, ယမ့ၢ်မတၤလဲၣ်. တုၤမ့ၢ်ကစၢ်ယွၤသ့ၣ်ညါက့ၤစီၤမိၤၡ့အသးတဘျီဃီန့ၣ် စးထီၣ်ဖဲန့ၣ်န့ၣ် ကစၢ်ယွၤသူအီၤန့ၣ်လီၤ. ကစၢ်ယွၤမၤကွၢ်အီၤလီၤတံၢ်လီၤဆဲးန့ၣ်လီၤ. ဒီးပမ့ၢ်ကွၢ်က့ၤ မုၢ်ကၢၢ်လံာ်မးသဲအဆၢဒိၣ် 4 စ့ၢ်ကီး ကစၢ်ယွၤ မုၢ်ကၢၢ်ယွၤအသးဆှၢမၢကစၢ်ခရံာ်ဆူပှၢ်မုၢ်ကနၢကဒိးတၢ်လ့ပစီလၢမုၣ်ကီၤလံၢ်. ဘၣ်ဆၣ်သနာ်က့ တၢ်လ့ပစီအိၣ်သၢခါန့ၣ် ဘၣ်တၢ်ကွဲးတၢ်လၢမးသဲဒီးလူၤကၣ်အပူၤ. သၢခါလၢာ်န့ၣ် ပမ့ၢ်ကွၢ်န့ၣ် ကစၢ်ယ့ၣ်ၡူးန့ၣ် ဒ်အမ့ၢ်ယွၤအဖိတအိၣ်န့ၣ် အဝဲတမၤနၢၤလၢအဂံၢ်အဘါဘၣ်. မုၣ်ကီၤလံၢ်မ့ၢ်လ့ပစီတၢ်တခါန့ၣ် အဝဲစံးဆၢက့ၤလၢတၢ်မနုၤလဲၣ်. တၢ်ကွဲးအသး, တၢ်ကွဲးအသး. အခီပညီန့ၣ် အဝဲအစိကမီၤအဝဲတမၤနၢၤဘၣ်. မၤနၢၤက့ၤမုၣ်ကီၤလံၢ်လၢ ယွၤအကလုၢ်ကထါလီၤ. အခီပညီန့ၣ် တၢ်မၤကွၢ်အဝဲအံၤန့ၣ် မ့မ့ၢ် ယ့ၣ်ၡူး, မ့မ့ၢ်စီၤမိၤၡ့န့ၣ် မၤနၢၤဝဲဒၣ်. မ့မ့ၢ်အံၣ်စရ့လးဖိအီၤ, အံၣ်စရ့လးဖိဒုး ကဒူးကဒ့ၣ်တၢ်, ကဒူးကဒ့ၣ်တၢ်အဃိန့ၣ် အဝဲသ့ၣ်ဒုး တၢ်မၤကွၢ်အဝဲအံၤန့ၣ် အဝဲသ့ၣ်ရှုံးဝဲဒၣ်န့ၣ်လီၤ. ဒီးအဝဲန့ၣ်အဃိန့ၣ် ဖဲအံၤ ကစၢ်ယွၤဆှၢထီၣ်ပှၤဆူပှၢ်မုၢ်ကနၢန့ၣ် တၢ်ဂ့ၢ်တၢတခါန့ၣ် ကမၤကွၢ်တၢ်. ဘၣ်ဆၣ်သနာ်က့ ကမၤတၢ်ကွၢ်အပူၤန့ၣ် အခဲအံၤပအိၣ်လၢတၢ်မၤကွၢ်ခဲလၢာ်လီၤ. ပကမ့ၢ်ပှၤသ့ၣ်တဖၣ်လၢအမၤနၢၤဒ်သိးယ့ၣ်ၡူးဒီးစီၤမိၤၡ့ဧါ, မ့တမ့ၢ်ဒီး ပကမ့ၢ်ပှၤသ့ၣ်တဖၣ်လၢအံၣ်စရ့လးဖိဧါန့ၣ် အဝဲဝဲပဂီၢ်တၢ်သံကွၢ်လီၤ. လၢညါယၤစ့ၢ်ကီး ယကဒူးကဒ့ၣ်တၢ်လီၤ. ဘၣ်ဆၣ်သနာ်က့အခဲအံၤ ယမၤလိန့ၢ်တၢ်အဝဲအံၤတဘျီဃီန့ၣ် ယဖးဘၣ်လံာ်ဖိတဘ့ၣ်ဒီး စီၤလူးရိၤ